Welcome to Saw Karen Storybook. ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ. ဒီးယဟဲက့ၤတၢ်တကတီၢ်အံၤန့ၣ် ယကတဲန့ၢ်ကဒီးသုတၢ်တဲလၢအသီတဖျၢၣ်. တၢ်တဲတဖျၢၣ်အံၤန့ၣ် ဘၣ်တၢ်ကိးမံကိးသးလၢနဲၣ်ဖိ, နဲၣ်ဖိတဂၤလၢ အိၣ်ဒီးကသံၣ်ပံကသံၣ်ကျၢၤ, ကဘၣ်ထွဲဃုာ်လီၤဝဲသးဒီးဖံဘီမဲာ်အဂ့ၢ်အကျိၤ, ဒီးတၢ်တဲတဖျၢၣ်န့ၣ် ကမၤဝဲသးဒ်လဲၣ်, ဖိသ့ၣ်လံၤသ့ၣ်, ဒီးပတမၤယံာ်မၤနီၢ်တဲပိၢ်တဲအါတၢ်လၢၤဘၣ်. တၢ်ဂ့ၢ်တၢ်ကျိၤ, တၢ်ပိာ်တၢ်တဲလီၤတိၢ်လီၤဆီလၢ အဂုၤအဂၤမ့ၢ်အိၣ်ဒီး ပကတဲအီၤလၢတၢ်တဲမ့ၢ်ကတၢၢ်, ဒီးပကလဲၤလၢနဲၣ်ဖိတဂၤအံၤအဂ့ၢ်အကျိၤန့ၣ်လီၤ. ပၢ်တၢ်တဲစိၤတဲဒိဝဲလၢ ညါတဘျီ, တဝီအိၣ်ဝဲတဖျၢၣ်, တဝီတဖျၢၣ်န့ၣ် ဟံၣ်ခိၣ်ကထီၣ်ဘးလၢ 40 50 လၢန့ၣ်ညါ နကဲဝဲတဝီဖးဒိၣ်, ဒီးတဝီတဖျၢၣ်န့ၣ် နအိၣ်သူၣ်လီၤဝဲအသးလၢကစၢၢ်ခီၣ်ထံးတၢ်တဲဝဲ, ဒီးလၢကစၢၢ်တဖျၢၣ်န့ၣ် အပျိၢ်ခိၣ်န့ၣ် အိၣ်ဒီးဖၠၣ်ဖဲန့ၣ်တဖျၢၣ်, ဖၠၣ်ဖဲန့ၣ်တဖျၢၣ်န့ၣ် နအိၣ်ဒီးဖုသီခါဖးဒိၣ်တဂၤ ဖုသီခါဖးဒိၣ်တဂၤန့ၣ် တဲတသ့လၢၤဘၣ်. နကၠိဒိၣ်အကမီၤထီ ဘၣ်ဃးလၢတၢ်ဂ့ၤတၢ်ဝါလၢကသံၣ်ကသီဒ်သိးလၢ ကွၢ်ထွဲဖိကွၢ်ထွဲလံၤန့ၣ်, အဒံၣ်အဖိအဖိအလံၤမ့ၢ်ဆိးက့ဆိးကျိၤ ပှၤလီၤဘၣ်တၢ်နးတၢ်ကျ့ၤတၢ်ဆိးက့မံနီၤန့ၣ်, ပှၤဟဲလၢဖၠၣ်န့ၣ်က့ၤန့ၣ်ဘျါကိးဂၤလီၤ. ပတုၤလၢဆၣ်ဖိကီၢ်ဖိအပတီၢ်ဒၣ်လဲာ် ပှၤမ့ၢ်ဟဲဆှၢလၢဖုသီခါဖးဒိၣ်တပၤန့ၣ်အအိၣ်န့ၣ် ဘျါကိးမံၤလီၤ. အဘျီန့ၣ်တၢ်တဲဝဲလၢ တဝီဖးဒိၣ်တဖျၢၣ်န့ၣ်အပူၤန့ၣ် နအိၣ်ဒၣ်ဒီးတဝီသးပှၢ်တဂၤ, ဒီးတဝီသးပှၢ်တခီမ့ၢ်လၢ ကဲထီၣ်ပှၤကညီထီၣ်ပှၢ်န့ၣ် အဖိန့ၣ်အိၣ်တဂၤလီၤ တၢ်ပိာ်ခွါဖိ, အဖိခွါဖိတဂၤန့ၣ်တဲတသ့လၢၤဘၣ်, အတၢ်နၢ်လိၤဂ့ၤမးနၤဧၢ, ပှၤအိၣ်လၢဟံၣ်ပူၤဃီပူၤန့ၣ်တဲတသ့လၢၤဘၣ်, ခုတပှၢ်တၢၢ်, အမိၢ်အီၤတဘၣ်မၢ အပၢ်အီၤတဘၣ်မၢ, ဒီးတၢ်တဲဝဲတၢ်တဝီသးပှၢ်ဖိခွါတဂၤဒုး နကဘၣ်လၢပှၤ 10 ခံ 13 လံ, နဒိၣ်ပိာ်ခွါဒုးထီၣ်ထီၣ်မီၢ်မီၢ် ပှၤဘၣ်ဒုၣ်ဘၣ်ဒ့ဒိၣ်တုာ်ခိၣ်ပှဲၤထီၣ်ကယီကယီယါန့ၣ်ဒုး, နတၢ်တဲဝဲတမူတကိးဒုးရိကဒီးတထံၣ်န့ၣ်တဲတသ့လၢၤဘၣ်. နပိာ်မုၣ်အိၣ်အိၣ်ပိာ်ခွါအိၣ်မ့ၢ်ဖိဒံဖိသၣ်မ့ၢ်သူၣ်က့သးပှၢ်အါလၢပှၤအဲၣ်ဘၣ်အီၤ, ဘၣ်မနုၤဃိလဲၣ် အဝဲကဲတဝီသးပှၢ်ဖိခွါန့ၣ် ရ့ပှၤညီသ့ကိးဂၤဒဲးလီၤ. အဃိန့ၣ် တမူတကိးအါ, အဟံၣ်န့ၣ် ပှၤမ့ၢ်တဟဲတဂၤဟဲတဂၤ ပှၤမ့ၢ်တဟဲတဂၤဟဲတဂၤန့ၣ် ဒီးတဘျီန့ၣ် ဘၣ်တနံၤန့ၣ် မ့မ့ၢ်လၢတၢ်တဝီသးပှၢ်ဒီးအမါန့ၣ် တၢၣ်ပီၣ်တၢၣ်ပီတဲလိာ်သးနၤဧၢ, တၢ်တဲအီၤပှၤမုၢ်ပှၢ်ဧၢ, အန့ၣ်ဝဲဒၣ်အံၤန့ၣ်တခီမ့ၢ်လၢ ပထီၣ်ပှၢ်တၢ်ကဲထီၣ်ပှၤကညီတၢ်တုၤလၢအနံၤတုၤသီတုၤန့ၣ် တၢ်ပဖိလၢအဂုၤအဂၤတအိၣ်နီတဂၤဘၣ် အိၣ်ဒၣ်ပဖိခွါဖိတဂၤလီၤ. တၢ်လၢပိာ်ခွါမ့ၢ်န့ၣ် တၢ်တဲအီၤပှၤမုၢ်ပှၢ်ဧၢ, အဒုးကဘၣ်မ့ၢ်လၢတၢ်ဂ့ၤတၢ်ဝါမ့ၢ်အီၤသု, နကွၢ်ကီးဖိခွါတဂၤတၢ်ခါခီၣ်ခါလီၤတၢ်ဟးထီၣ်ဟးလီၤန့ၣ် ပှၤခိၣ်ပှၤဃၢၤတၢ်ဖိလံၤအဲၣ်ဘၣ်ကိးဂၤဒီး အတမူတကိးဒီးတၢ်ပဖိတဂၤဒီးကွၢ်လီၤဂာ်လၢပှၤသူၣ်ဂ့ၤသးဝါ တၢ်တဲအီၤပှၤမုၢ်ပှၢ် မ့ၢ်နဆိကမိၣ်ဆိကမးဒ်လဲၣ်, ခဲမိၢ်ဂီၤပမၢညီလဲၤအိၣ်လၢဖၠၣ်ထံဧါ, မ့ၢ်လဲၤအိၣ်ဒီးဖုသီခါဖးဒိၣ်ဒီးတၢ်ကန့ၢ်ဘၣ်တၢ်ကူၣ်ဘၣ်ကူၣ်သ့တၢ်သ့ၣ်ညါသ့ၣ်ခီ, အဃိန့ၣ်နဆိကမိၣ်ဆိကမးဒ်လဲၣ် တၢ်တဲအီၤပှၤမုၢ်ပှၢ်, အမါတခီကနၣ်ဒီးယၤခီ, ယၤခီတၢ်တဲအီၤ နတဲလီၤတံၢ်တသ့ဘၣ် နတၢ်တဲအီၤပှၤဖုပှၢ် ကွၢ်ဖဲနၤလီၤ. ဘၣ်မနုၤအဃိလဲၣ် နတၢ်ထံၣ်န့ၣ်ဒုးမ့ၢ်တၢ်လၢအဂ့ၤအဝါလီၤ. နကဲတၢ်လၢဟံၣ်ခိၣ်လၢာ်ဆီထံးဒုး, နမ့ၢ်ဝံၤဒီးယဝံၤလီၤ. အတဘျီန့ၣ်တၢ်မ့ၢ် ခီၣ်တၢ်တုၤလၢမုၢ်ဟါတုၤနၤဖိခွါဟးဟဲက့ၤန့ၣ်, နမ့ၢ်အီၤထံဝံၤဆ့ၣ်နီၤတဲသကိးဒီဖိမိၢ်ဒီဖိပၢ်သၢဂၤ တဲသကိးတၢ်ယၤခီ, ယၤခီတဘျီန့ၣ်တဝီသးပှၢ်တၢ်တဲတၢ်ဖိခွါဧၢ, အဲဒုးမိၢ်ပၢ်ကွၢ်လၢနၤန့ၣ် နံၣ် 10 ဘျဲၣ်လံ. အဃိန့ၣ်မ့ၢ်နဆိကမိၣ်ဆိကမးဒ်လဲၣ် တၢ်တဲအီၤဖိခွါ ပှၤဖိဒိၣ်အမ့ၢ်နၤ ဖိဆံးကွၢ်ဒီးမ့ၢ်နၤ, ပှၤဝဲၢ်ကိဒီးနၤ ပှၤတဒါဒီးနၤလီၤ နအိၣ်ဒၣ်တဂၤလီၤ တၢ်တဲအီၤဖိခွါ. ဆူညါအံၤန့ၣ် နကဘၣ်လဲၤထီၣ်လဲၤထီ, အဃိန့ၣ်မ့ၢ်နဆိကမိၣ်ဆိကမးလၢတၢ်တီဖိခွါ ခဲမုၢ်ဂီၤမ့ၢ်နလဲၤထီၣ်အိၣ်ဒီးနဖုဖးဒိၣ်ဖုသီခါလၢ ဖၠၣ်န့ၣ်မ့ၢ်နလဲၤအိၣ်မုာ်ဧါ. အနလဲၤသီဒီးထူဘ့ၣ်ယွၤဘ့ၣ်တၢ်ဂ့ၤတၢ်ဝါဘ့ၣ် နမၤလၢတၢ်ဂ့ၤတၢ်ဝါလၢဖယါဒီးယါတကပၤန့ၣ် နကန့ၢ်မုၢ်န့ၢ်တီၢ်ဖးဒိၣ်. တဘျီန့ၣ်ဒီးမ့မ့ၢ်လၢ အဖိခွါန့ၣ် တၢ်တဲအီၤမိၢ်ပၢ်ဧၢ, သုလုၢ်ဒိၣ်ထီၣ်ယၤတၢ်, ယအီၣ်သုခိၣ်ထံ ယအီၣ်သုမဲာ်မီၢ် ယအီၣ်သုဂံၢ်သုဘိ, ယအီၣ်သုဆူၣ်သုချ့, ယအီၣ်သုဂံၢ်သုဘါအံၤန့ၣ်, သုမ့ၢ်ထံၣ်တၢ်ဂ့ၤတၢ်ဝါလၢယဂီၢ်ဒီး ယမ့ၢ်ဘၣ်လဲၤယကလဲၤ. ပှၤတဘျီန့ၣ် အမိၢ်အပၢ်ဒုးသးခုဝဲဒိၣ်ကတၢၢ်, နကနၣ်တုၤလၢမုၢ်ဆ့ၣ်ထီၣ်ဝံၤန့ၣ်, တၢ်မ့ၢ်ကၠီၣ်ထီၣ်ဝဲတၢ်အီၣ်တၢ်အီမှံဒဲး တၢ်တဘျီန့ၣ်ဒီးကူဒီးသိတဘ့ၣ်ခံဘ့ၣ်ပထီၣ်ဝဲလၢကစၢၢ်လူၤပျိၢ်ဃိာ်လၢဖၠၣ်န့ၣ်, တၢ်အုးလၢလဲၤထီၣ်တုၤန့ၣ်ပၢ်, တဲတသ့လၢၤဘၣ်. နလဲၤတၢၣ်ပီၣ်တၢၣ်ပီတဲသကိးဒီးဖုသီခါဖးဒိၣ်န့ၣ်, ဖုသီခါတဲအီၤ, တကးမုၢ်ပှၢ်တကးဖုပှၢ်ဧၢ, အဒုးကွၢ်လၢသုလီၤ မ့မ့ၢ်လၢယဲဒုးယဒံၣ်ယဖိယဖိယလံၤဒုး, ဟဲအိၣ်ဒီးယၤ ဟဲဖံးလိမၤလိတၢ်တုၤလၢခံဘၣ်ခါဘၣ်သ့ၣ်ညါတၢ်က့ၤလီၤ. တဘျီန့ၣ် တၢ်တုၤလၢအၢၣ်လီၤတဲလီၤသးဝံၤလီၤဒုး မိၢ်ပၢ်ဖဲန့ၣ်ခံဂၤက့ၤ အဖိခွါန့ၣ်ပအိၣ် တဲဒီးဖုသီခါန့ၣ်, အီကွၢ်ဝဲလၢဖံယၢ်တဖျၢၣ်န့ၣ်အပူၤဒုး, နဒ်သိးလၢပှၤဖိဒံဖိသၣ်ရဲၣ်နဲအီၤဒုး ဟဲဖံးလိမၤလိလံာ်ဒုးအိၣ်ဒီဒူၣ်ဝဲ, အိၣ်ဘၣ်ညါပှၤကညီဂၤ 10 10 ဘျဲၣ်ညါ, ဟဲအိၣ်ဝဲဒီးဖုသီခါန့ၣ် ဖုသီခါဒုး ပှၤမၤလိဝဲလၢလံာ်လၢလဲၢ်က့ၤ မၤလိတၢ်ကူၣ်ဘၣ်ကူၣ်သ့န့ၣ် တဘျီန့ၣ်တဲတသ့လၢၤဘၣ်. တၢ်မ့မ့ၢ်လၢအဝဲတဂၤန့ၣ် ဖုသီခါကွၢ်ဝဲပှၤအံၤန့ၣ် ပှၤကဒုလီၤတံၢ်တထံၣ်ဃီန့ၣ် ဖုသီခါတၢ်တဲအီၤအံၤန့ၣ်, တကးဖိဧၢ, နအံၤနမ့ၢ်ပာ်လီၤသးလၢ နကကၤထီၣ်ထူဘ့ၣ်ယွၤဘ့ၣ်န့ၣ်, နကဘၣ်လူၤနခိၣ်လီၤ. နကဘၣ်ပျၢ်လီၤက့ၤတၢ်လၢအတဂ့ၤတဝါ တၢ်လၢအပူၤကွံာ်န့ၣ် နကဘၣ်အိၣ်မူက့ၤလၢအသီ. တထံၣ်ဃီန့ၣ် ဖုသီခါန့ၣ် နတၢ်လူၤက့ၤန့ၢ်အခိၣ်ဃဲးဃဲးဝံၤန့ၣ် ပှၤဖုသီခါဒီးတၢ်ထုကဖၣ်သးကမီၤ တၢ်ဒုးကူဒုးသီထီၣ်ဝဲ ထူဘ့ၣ်ယွၤဘ့ၣ်ဝံၤန့ၣ်, နဝဲအိၣ်ဝဲဒီးဖုသီခါန့ၣ်, အိၣ်ဝဲဒီးဖုသီခါန့ၣ် ပှၤမၤတၢ်ဆူၣ်ဂ့ၤမး တၢ်တဲဝဲမ့ၢ်ဒၢးထံဒၢးနိ မၤအီၣ်မၤအီ ကွၢ်ခူၣ်ကွၢ်ဖၠး ခွဲသိၣ်ခွဲပျီ မၤဝဲလၢပှဲၤန့ၣ်, ဖဲန့ၣ်ပှၤဖံးလိမၤလိတၢ်အခါန့ၣ် အဝဲမၤဝဲလၢပှၤကျါက့ၤ, အိၣ်ဝဲတၢ်န့ၣ်တၢ်နံၤအါသီအါနွံအါလါအါတၢ်တဘျီန့ၣ်, နအိၣ်ဝဲတၢ်န့ၣ်ထီၣ်ဘး 3 နံၣ်, အတုၤလၢတၢ် 3 နံၣ်လီၤန့ၣ်, ဖုသီခါန့ၣ်ကစၢ်နီၤပှၢ်ထီၣ်ဖးဒိၣ်လံ. ဒ်သိးလၢဒံၣ်အဖိအဖိအလံၤလၢအဂုၤအဂၤန့ၣ် တၢ်တဲဝဲတၢ်က့ၤဒၣ်ဟုအီၤလၢ တၢ်တဘျီန့ၣ် ဖၠၣ်တဖျၢၣ်နၢ်ပူၤန့ၣ် အိၣ်တ့ၢ်က့ၤဝဲသုသ့ၣ်ဖဲန့ၣ်ခံဂၤန့ၣ်, မ့မ့ၢ်လၢ အဖိအလံၤလၢဟဲမၤလိတၢ်ကူၣ်ဘၣ်ကူၣ်သ့ကျါဒုးက့ၤကၠီ, တဘျီန့ၣ် ဖုသီခါန့ၣ်တၢ်တဲအီၤ, တၢ်တဘျီညါန့ၣ် တၢ်တဲအီၤဖုလံၤဧၢ, ဒံၣ်ဖိဖိလံၤဒုး ပှၤတဟဲမၤလိတၢ်လၢဖုအိၣ်အါအါလၢၤဘၣ်. အဃိန့ၣ်ဒုး ပှၤနဆိကမိၣ်ဆိကမးယဲလဲၣ် တၢ်တဲဖုကံ ဖုဒုးဖုနီၤပှၢ်က့ၤလံ. နအဲၣ်ဒိးမၤလိတၢ်ကူၣ်ဘၣ်ကူၣ်သ့လီၤဆီဧါ. တၢ်ကူၣ်ဘၣ်ကူၣ်သ့လီၤဆီမနုၤလီၤ. အဖုသီခါန့ၣ် တၢ်တဲကသွံကဖးန့ၢ်အီၤယၤခီ, ယၤခီန့ၣ် တၢ်တဲအီၤဖု, မ့မ့ၢ်မးလၢနသူၣ်လိာ်သးမဲထီၣ်လၢ နကမၤလိယၤဒုး ယမၤဝဲသ့န့ၣ် တထံၣ်န့ၣ်တဲတသ့လၢၤဘၣ်. ဖုသီခါန့ၣ် တၢ်စးထီၣ်မၤလိဝဲအတၢ်အူတၢ်ပီတၢ်ကသွံကဖးန့ၣ်, အဝဲအိၣ်ဒီးဖုသီခါန့ၣ် တၢ်တဲဝဲပှၤနၢ်လိၤမးနၤဧၢ. တၢ်လၢဖုသီခါတဲပျးန့ၢ်အီၤ တၢ်မၤလိဝဲတၢ်န့ၣ် သးပ့ၤနီၣ်ဝဲနီၢ်ကွဲးဘၣ်နၤ တိၢ်န့ၢ်ဝဲန့ၢ်ကိးဖျၢၣ် တပျ့ၤ တပျ့ၤတပျ့ၤ အဝဲအိၣ်ထုးပသံဝဲဒီးဖုသီခါန့ၣ်, တုၤလၢအသးနံၣ်န့ၣ်ပှဲၤထီၣ် 22 နံၣ်, တုၤလၢ 22 နံၣ်ဘျီဒုး ပှၤဖုသီခါတပၤန့ၣ် ဟးဝဲတကဲလၢၤဘၣ်. ဘျီညါတၢ်ကစၢ်သးပှၢ်န့ၣ်, ဒီးတၢ်တဲကဒီးမ့ၢ်လၢ တဝီသးပှၢ်ဒီမါဝၤခံဂၤန့ၣ်န့ၣ်, တဘျီညါဒုးသုသ့ၣ်န့ၣ် တၢ်တဲဝဲဒီးတၢ်ဆူးတၢ်ဆါဆီၣ်သနံးအီၤဘျီဒုး နသုသ့ၣ်န့ၣ် တၢ်တဲဝဲပျၢ်ထီၣ်ဝဲလၢကစၢၢ်လူၤချၢန့ၣ်, တၢ်တဘျီန့ၣ် အဖိခွါန့ၣ် တၢ်မၤဘၣ်နၤ တၢ်မိၢ်သံလၢာ်ပၢ်သံကၠီဒီးအဝဲခီဒီးအိၣ်ဒီးဖုသီခါဒီး ဘၣ်ပာ်ကဲက့ၤမိၢ်ပၢ်လၢဖုသီခါန့ၣ်, အကစၢ်တၢ်သူၣ်အုးသးအုးဘၣ်နာ်က့ တၢ်မၤဘၣ်နၤ တၢ်ဟဲသ့တၢ်ဘၣ်က့ၤကိးဂၤဒီး ကစၢ်ဒီးပာ်သးသ့လီၤ. အတဘျီန့ၣ် အဝဲမၤလိဝဲတၢ်ဒီးဖုသီခါန့ၣ် တုၤလၢနီၢ်ပှၢ်လံ, နတၢ်အိၣ်ဝဲတၢ်နံၣ်ပှဲၤန့ၣ်သီပှဲၤန့ၣ်န့ၣ် တၢ်ကူၣ်ဘၣ်ကူၣ်သ့ တၢ်ဂ့ၤတၢ်ဝါ တၢ်ကသွံကဖး တၢ်အူတၢ်ပီလၢအိၣ်ဒီးဖုသီခါဒီး နဖးပျဲၢ်န့ၢ်ဝဲလၢလၢာ်က့ၤလီၤ. တဘျီန့ၣ်ဘၣ်တနံၤန့ၣ် အသုသ့ၣ်ဆ့ၣ်နီၤတဲသကိးတၢ်နၤဧၢ, ဖုသီခါပှၢ်န့ၣ်တၢ်တဲအီၤကဲ, အအံၤန့ၣ် တၢ်တဲအီၤဖုလံၤဧၢ, ပှၤဖုဒုး တချုးလၢဖုပျၢ်ထီၣ်မိၢ်ဒံးဘၣ်န့ၣ်, ပှၤဖုဒုးအဲၣ်ဒိးဟ့ၣ်တ့ၢ်နၤတၢ်ဂ့ၤတၢ်ဝါတမံၤ, ဒီးတၢ်တဲအီၤဖုတခီမ့ၢ်လၢ ယအိၣ်ဒီးနၤန့ၣ်ဟ့ၣ်ယၤတၢ်ဂ့ၤတၢ်ဝါဒီဒူၣ်လံဒီး အိၣ်ဒံးတမံၤမနုၤလဲၣ်. တၢ်တဲအီၤဖုကံ, တၢ်တမံၤဝဲန့ၣ် ဘၣ်ဃးလၢကသံၣ်ပံကသံၣ်ချၢ လၢကသံၣ်ပံကသံၣ်ချၢကျဲမနုၤ အကဲမတၤဒုလီၤ တၢ်တဲအီၤဖု ကနၣ်ဘၣ်ပၢၢ်န့ၣ်. တၢ်တဲအီၤဖုကံ, တၢ်လၢကသံၣ်ပံကသံၣ်ချၢန့ၣ် ဒ်သိးလၢနမ့ၢ်တိၢ်နီၣ်ကီးဒီးနဒုၣ်နဒါတၢ်ဒူတၢ်ကိၢ်, နမ့ၢ်တိၢ်နီၣ်ကီးဒီးတၢ်အၢတၢ်သီန့ၣ် တၢ်မ့ၢ်မၤတၢ်န့ၣ် ဒ်သိးလၢနဘ့ၣ်ကသွံၣ်နပှၤကယုၢ်န့ၣ် တကဲထီၣ်သးနီတဘျီဘၣ်. ဒ်သိးလၢဃဲးဖိကွၢ်ဖိ လၢကျိလၢဝါန့ၣ် တၢ်ကမၤတၢ်တၢ်ကမၤမူဒံးနၤန့ၣ် မၤတၢ်တန့ၢ်ဘၣ်. အဝဲန့ၣ်ပာ်ကိးလၢကသံၣ်ပံကသံၣ်ချၢ တၢ်တဲအီၤဖုတၢ်န့ၣ်နမၤသ့ဧါ. ဖုဒုးတၢ်အိၣ်မးတခိၣ် နမ့ၢ်လီၤကီဖုကဟ့ၣ်နၤ. တဘျီန့ၣ် နကနၣ်ပှၤဖုသီခါန့ၣ် ခိးတုၤလၢ လါပဂဲၤန့ၣ် တၢ်လၢဖၠၣ်တဖျၢၣ်န့ၣ်ပူၤန့ၣ် အိၣ်ခံဂၤလီၤ. တထံၣ်န့ၣ် ပှၤဖုသီခါန့ၣ် တၢ်တဲတသ့လၢၤဘၣ်. တၢ်အုးလၢလါပိာ်ပိာ်ကပီၤန့ၣ် လၢဖၠၣ်လီၢ်ခံန့ၣ် အဖုသီခါန့ၣ် ကတဲာ်ကတီၤဒီး မွဲဒဲးဒီးတၢ်နၢမူဖိကကနနဝံၤန့ၣ် ပှၤ တထံအူထံပီန့ၣ် နကနၣ်တၢ်တုၤလၢဖးဖီမုၢ်တဘျီန့ၣ် ပှၤဖုသီခါန့ၣ် စးထီၣ်ဆဲးလံ. နဖုသီခါန့ၣ် ဆဲးဒီးဆဲး, ဆဲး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 ဒီးန့ၣ် မုၢ်ဘူးကဝါညါန့ၣ် ဆဲးဝဲဝံၤသဝး ပှၤချၢဃံဒုးကံၣ်ဃ့ဒီတဂၤတၢ်တဲဝဲ, မ့ၢ်သးနၢပှၤမ့ၢ်စုဒ့အမ့ၢ်ခီကမီၤအသ့ၣ်ညါဘၣ်. ကွ့လ့ဒီဂၤ, ပှၤ တၢ်တုၤလၢမုၢ်ဝါထီၣ်တုၤန့ၣ် အၢၣ်သုသ့ၣ်ခံန့ၣ်ခံဂၤန့ၣ် လိာ်တၢ်ကံယီၢ်တကးတၢ်တဘျီန့ၣ် ဟဲက့ၤမၤကဆှီဒီးက့ၤသးဃဲဃဲဝံၤန့ၣ်, တၢ်အီၣ်လၢဖၠၣ်ပူၤဒီးမံဝဲဖဲန့ၣ်ခံဂၤန့ၣ်, တုၤလၢမံပၢၢ်ထီၣ်တဘျီန့ၣ် အဖုသီခါန့ၣ် တၢ်လဲၤလီၤလၢတဝီပူၤန့ၣ်, လဲၤဒီးဆိဟဲက့ၤတၢ်တဘျီန့ၣ်, အိၣ်ဘှံးအိၣ်သါဝံၤတၢ် အတဲသကိးဒီးယၤခီ, ယၤခီန့ၣ် အဖုသီခါန့ၣ် ဘၣ်ဒီးတၢ်သ့ၣ်ညါလီၤသးလၢကက့ၤန့ၣ် အမၤလီၤတံၢ်တၢ်ကတိၤန့ၣ်, တဲပျးဝဲဒၣ် အဝဲအလံၤခွါန့ၣ်, တၢ်တဲအီၤဖုလံၤဧၢ, နအိၣ်တ့ၢ်လၢခံန့ၣ်, နကဘၣ်ခီၣ်ဟံၣ်ခီၣ်ဃီ, နမ့ၢ်တဘၣ်သးခီၣ်ဟံၣ်ခီၣ်ဃီဘၣ်န့ၣ်, နမ့ၢ်ဘၣ်သးဃုတၢ်ဂ့ၤတၢ်ဝါလၢခူဒိၣ်ပှၤယွၤပူၤ မ့ၢ်ဘၣ်သးဟးအါပိာ်န့ၣ်, နကဘၣ်မၤလီၤသီခါလၢ အဂၤတပၢ်လၢကဟဲကွၢ်ဖၠၣ်တဖျၢၣ်အံၤ အတဘျီန့ၣ် ဖုသီခါဖးဒိၣ်န့ၣ် အတၢ်တဲပျးအီၤနံၤကန့ၣ်ကန့ၣ်, ကိးနာ်က့ တမ့ၢ်လၢလဲၤဃုလိာ်သးလၢမဲာ်သးချံဘၣ်, ကိးလိာ်သးလၢတၢ်ကသွံကဖးလီၤ. နတၢ်လၢညါလၢပျၢၤန့ၣ် မၤဝဲသ့တဲဝဲဒၣ်. တဘျီန့ၣ် ဖုသီခါန့ၣ် တဲပျးတၢ်သိၣ်တၢ်သီတၢ်ဒုၣ်တၢ်ထု ဘၣ်ဃးလၢတၢ်အီၣ်တၢ်အီအဖီခိၣ်မ့ၢ်ဂ့ၤ, တၢ်ဟးထီၣ်အလီၤအဖီခိၣ်မ့ၢ်ဂ့ၤ, တၢ်ပလၢၢ်သဲကၠါအဖီခိၣ်မ့ၢ်ဂ့ၤန့ၣ် အဖုသီခါန့ၣ် တၢ်သိၣ်လီၤသီလီၤဃဲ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 ၤ ပှၤတၢ်အိၣ်ကဒီးဖဲန့ၣ်ထီၣ်ဘးနွံသီ, တၢ်တဲဖုသီခါန့ၣ်ပျးထီၣ်မိၢ်နၤ တုၤလၢဖုသီခါပျးထီၣ်မိၢ်လီၤဒုး, နပှၤဒူဖိတဝီဖိဒံၣ်ဖိဖီလံၤဒုး သူၣ်ဘၣ်ဖှီၣ်သးဘၣ်ဖှီၣ်ဒီဒူၣ်, ဘၣ်ဆၣ်သနာ်က့တၢ်မၤဘၣ်နၤ, တမ့ၢ်ပှၤမံဒီးပှၤက့ၤလီၤနကိာ်ဟူလၢၤဘၣ်. အဖိသ့ၣ်လံၤသ့ၣ်ဧၢ, တၢ်လၢဟီၣ်ခိၣ်ချၢဃံန့ၣ် ပှၤဟဲအိၣ်န့ၣ်မ့ၢ်တၢ်တစိၤတလီၢ်လီၤ. ပှၤဟဲဝံၤပှၤဘၣ်က့ၤကိးဂၤလီၤ. ပှၤက့ၤနၤမုာ်ဝဲသ့, မ့တမုာ်ဘၣ် တၢ်လၢပှၤက့ၤဒီးန့ၣ် ဟဲက့ၤကဒါက့ၤလၢာ်ဝဲယဲနီၤ, တၢ်ပှၤသံဒုးမုာ်ဝဲသ့. ယဖံမိၢ်တဲဂုာ်ယၤလၢ ယဖိသၣ်ခါတဘျီတဘျီ, တဲဂုာ်ယၤတဲဝဲတၢ်လၢတၢ်သံန့ၣ်မ့ၢ်တၢ်တၢ်မုာ်လီၤ. မ့တမုာ်ဘၣ်န့ၣ် ဟဲက့ၤကဒါက့ၤလၢာ်လံ. အဃိန့ၣ်ဒီး အကစၢ်ဒုးခဲဘၣ်သးက့ၤဝဲ ဘၣ်ဆၣ်သနာ်က့ အမုၢ်နံၤမုၢ်သီတတုၤဒံးဘၣ်ခဲအံၤအါအါ, ပြၢအီၤနၢၤဒံးဘၣ်နၤဧၢ, ဟးသးဖှံကၠီလီၤဒံးလီၤ, အိၣ်နံၣ်ဒီကယၤလံယဖံန့ၣ်, တကဘၢယဘၣ်နၤဧၢ, အပှၤသးပှၢ်တဲထးလၢညါထးကလၢာ်, နမၤခဲ 50 60 လီၤကၢ်ပဲလဲၣ်, အိၣ်ဝဲနံၣ်ဒီကယၤဘျဲၣ်နာ်က့ ယဲၢ်အီၤတဘျုးသး အီၣ်တဘျုးတၢ်ယါ, အီမီၤခွါဃဲဃဲလီၤဒီး, ပှၤလၢညါဒံးပှၤဃးဃ့, နတဘျီန့ၣ်, အဝဲန့ၣ်ဖံတဖျၢၣ်န့ၣ် အဝဲအိၣ်က့ၤဝဲန့ၣ်တဘျီန့ၣ် ဘၣ်ဃးလၢအဒံၣ်အဖိအဖိအလံၤန့ၣ်, ပှၤဘၣ်ပာ်လုၢ်ပာ်ပှ့ၤကီးန့ၣ်, တၢ်တဘျီတခီၣ်ဒ်သိးလၢပှၤဟဲမၤဘူၣ်မၤဘါအိၣ်က့ၤ, ပှၤဟဲကိးဒ်သိးလၢဒူပူၤတဝီပူၤ ပှၤမ့ၢ်ဆိးက့ဆိးကျိၤ, အတဘျီန့ၣ်ပှၤဘၣ်ဆၢသၢက့ၤလၢတဝီသးပှၢ်ဖိခွါနဲၣ်ဖိတပၤန့ၣ် အဝဲဒုး အကၠိအကမီၤဒုးဖးဆူၣ်ညါ, ဘၣ်ဆၣ်သနာ်က့န့ၣ် အဝဲကဲနဲၣ်ဖိလီၤ. တကဲဒ်သိးလၢ ပှၤသီခါလၢအပတီၢ်ထီဒံးဘၣ်နၤဧၢ, အဝဲကဲဝဲနဲၣ်ဖိ, ဘၣ်ဆၣ်သနာ်က့ တမ့ၢ်နဲၣ်ဖိလၢမုၢ်ဆ့ၣ်မုၢ်ဂီၤဘၣ်, နဲၣ်ဖိလၢကၠိကမီၤဆူၣ်နၤ, အဒ်သိးလၢတၢ်ဂ့ၤတၢ်ဝါဒုးန့ၢ်ဘၣ်ဝဲလၢဖုသီခါအီၤဒုး, တကဘၢက့ၤဘၣ် တဘျီန့ၣ်, နဖုသီခါတအိၣ်လၢၤဘၣ်လီၢ်ခံန့ၣ်တၢ် ပှၤဘၣ်ဆၢသၢက့ၤလၢအဝဲန့ၣ်, ပှၤဆၢသၢ, ဆၢသၢတၢ်န့ၣ်မ့ၢ်ပှဲၤနံၤပှဲၤသီပှဲၤနွံပှဲၤလါလဲၣ် ကစၢ်ကွၢ်လိာ်သးပှၤ, ယဲဒၣ်ဒ်ယတကြၢးတဘၣ်ဒီးတၢ်လီၢ်ဝဲဘၣ် ယတကြၢးတဘၣ်ဘၣ် ဘၣ်မနုၤအဃိလဲၣ် တၢ်လၢတၢ်လီၢ်လၢယဖုဆ့ၣ်နီၤဝဲအံၤန့ၣ်, ကဘၣ်မ့ၢ်ဒ်သိးလၢပှၤဒိၣ်ပှၤထီ, ကဘၣ်မ့ၢ်ဒ်သိးလၢသီခါဒိၣ်သီခါထီ, ယဲဒၣ်အံၤန့ၣ် ယပာ်လီၤယသးလၢနဲၣ်ဖိအံၤဒုးတကြၢးတဝါဘၣ်. တဘျီန့ၣ် ပှၤဘၣ်တနံၤဘၣ်တၢ်တနၤန့ၣ် ဖးပျဲၢ်ဆ့ၣ်နီၤလၢဖၠၣ်ပူၤန့ၣ်, ဆ့ၣ်နီၤလၢဖၠၣ်ပူၤန့ၣ် ပှၤထုကဖၣ်သးကမဲတၢ်ရူးဒီးတၢ်အူတၢ်ပီနံၤနူၤ နံၤနူၤနၤ, အတပျ့ၤ တပျ့ၤတပျ့ၤတၢ်လၢအဝံကျါကလၤကျါတၢ် တၢ်အိၣ်ဒီးတၢ်ကဒုကယီၢ် တၢ်အိၣ်ဒီးအကၠိကမီၤကၠါမၤဝဲသ့, တၢ်တဲဝဲလၢမုၢ်ထီၣ်န့ၣ် အိၣ်ကဒီးဒီးဖၠၣ်တဖျၢၣ်, ဖၠၣ်တဖျၢၣ်န့ၣ်ဒုးဃီဒုး သီခါဒုးအိၣ်တဘျုးလၢအပၢ်ညါ, သီခါဒီးအိၣ်က့ၤ နဲၣ်ဖိဒီးအိၣ်က့ၤ တကးဖိဒီးအိၣ်က့ၤ ပှၤအိၣ်တၢ်ဖၠၣ်တဝီဖးဒိၣ်ယါန့ၣ်မးနီၤ. အဘျီန့ၣ် အဝဲအိၣ်ကဒီးဒီးသီခါဖဲန့ၣ်တပၤ, အတဘျီန့ၣ် အသီခါတပၤန့ၣ် ပှၤတၢ်တနၤန့ၣ် အဝဲမံန့ၣ်ဒ်သိးလၢ တၢ်ဟဲလၢအသူၣ်ပူၤသးပူၤကန့ၣ် တဲတသ့လၢၤဘၣ်နၤ ဒ်သိးလၢတၢ်ကိၢ်ဘၣ်တစိၤက့ၤ နဒီးပှၤတဂၤန့ၣ် တၢ်တဲဒီး ဖးပျဲၢ်ပဂၢၢ်တရီၣ်, ဂၢၢ်တရီၣ်ဒီးပကွၢ်တၢ်ခိၣ်တၢ်ဃၢၤတထံၣ်တၢ်နီတမံၤ အတဘျီန့ၣ် ဖးပျဲၢ်ပဆ့ၣ်နီၤအါထိၣ်လံ, ဆ့ၣ်နီၤအါထိၣ်ပှၤတဘျီဖိလီၤဒုး ထံၣ်လီၤဝဲသးန့ၣ်, တုၤလၢထံၣ်လီၤသးန့ၣ် လၢဝံလၢကလၤန့ၣ် ကးလီၤသး, တၢ်တဲအီၤဖဲလဲၣ်, နနဲၣ်ဖိ ဒီးနအိၣ်တၢ်လီၢ်တၢ်ကျဲဖဲလဲၣ်, နဘၣ်ဟဲမၤဖုးမၤပျီၢ်တၢ်, နဘၣ်ဟဲလီၤမးလၢ ယဝံယကလၤန့ၣ်, တဘျီန့ၣ် သဝီသးပှၢ်ဖိခွါနဲၣ်ဖိန့ၣ် တၢ်တဲအီၤ, နတၢ်တဲအီၤပၢ်, နကစၢ်သီခါဧၢ, နအံၤန့ၣ် ယဲဒၣ်ယအိၣ်ဖၠၣ်အံၤန့ၣ် အခီၣ်ထံးခီၣ်ဘိန့ၣ် ယအိၣ်ဒီးယဖု, အအံၤဒုးယဖုဒုးပျၢ်ထီၣ်မိၢ်က့ၤဒၣ်ဟုၣ်အဖးအံၤလံ. နဲဒၣ်အံၤန့ၣ် တလီၤဘၣ်လၢနကဘၣ်လဲၤကွၢ်ဟံၣ်ကွၢ်ဃီ, နကဘၣ်လဲၤအိၣ်က့ၤလၢထူလီၢ်ယွၤလီၢ်, နကဘၣ်လဲၤကွၢ်က့ၤဒံၣ်နဖိနဖိနလံၤဖဲန့ၣ်, မ့မ့ၢ်ဖဲနအိၣ်တၢ်လီၢ်ဒုးပှၤဂၤကျါတလီၤဘၣ်ဘၣ် လီၤဘၣ်နၤလီၤ. ပှၤ တဘျီန့ၣ်ကစၢ်ဒီးမၤလီၤသးတဘၣ်, တုၤလၢတဲကျဲလီၤဝဲသးဝံၤန့ၣ် တၢ်လီၤမၢ်နကနၣ်မုၢ်ဆ့ၣ်ဒီးန့ၣ် ပှၤသီခါတပၤန့ၣ် တဲလီၤဝဲသးဒီး အဝဲဖုသီခါလၢပှၢ်လၢအဒိၣ်န့ၣ် တဲလီၤသးယၤခီယၤခီ ပှၤဒီးတၢ်တဲဝဲသီခါတဂၤနာ်က့ဒုး ကဲဝဲအသီခါတပၤလၢအိၣ်ဒီးကၠိဒီးကမီၤက့ၤလီၤ မၤတၢ်ဂ့ၤတၢ်ဝါဒုးတုၤလီၤထီၣ်ဘး သီခါလၢအဒိၣ်အထီတၢ်တဲအီၤ, နကဘၣ်လဲၤကွၢ်ဟံၣ်ကွၢ်ဃီဒီးလဲၤသၢ, တထံၣ်န့ၣ်ပကၠီၣ်ထီၣ်ဝဲတၢ်ဘိၣ်တၢ်စှၤလွဲဝဲန့ၣ်, ဟဲတၢ်န့ၣ်မ့ၢ်ပှဲၤနံၤပှဲၤသီလဲၣ် သ့ၣ်ညါဘၣ်နၤထီၣ်ဘးတၢ်ယဲၢ်သီဃုသီကျဲန့ၣ် ဟဲဝဲတုၤ တၢ်အုးလၢဟဲဝဲတုၤန့ၣ် ပၢ်တၢ် ပှၤဒူဖိတဝီဖိထံၣ်ဒီးန့ၣ် ဒီးဖျီၣ် ကစၢ်သီခါပၢတၢ်လၢသီတဂၤမ့ၢ် ဝ့ၢ်ပှၤသူၣ်ခုသးခု ဝ့ၢ်ပှၤတူၢ်လိာ်ခီၣ်ဆၢန့ၣ်, ပှၤယူးယီၣ်ပာ်ကဲအီၤ ပှၤပာ်ဖျါထီၣ်တၢ်နံၤကမှံကိးဂၤဒဲး, နတၢ်မဲာ်မုာ်နါဆၢပှၤတူၢ်လိာ်ခီၣ်ဆၢကိးဂၤဒဲး တဘျီန့ၣ် အဝဲလဲၤထီၣ်ဝဲဖၠၣ်န့ၣ်, လဲၤအီၣ်ဝဲဖၠၣ်ဖဲန့ၣ်, လဲၤအီၣ်ဝဲဖၠၣ်ဖဲန့ၣ် တၢ်ထီၣ်ဘးဖဲန့ၣ် 3 နွံယၤ 4 နွံယၤန့ၣ်, မ့မ့ၢ်လၢနဲၣ်ဖိတပၤန့ၣ် နတဘျီညါဒုးကစၢ်တၢ် အိၣ်ဝဲလၢဖၠၣ်န့ၣ် တၢ်တဲလီၤဝဲသးန့ၣ်, နၤအံၤန့ၣ် တၢ်တဲကစၢ်သီခါဧၢ, ပၢ်ယဲဒၣ်ဒုးဘၣ်ဒီးယကဘၣ်ဟး, ယကဘၣ်ဟးလီၤ, ယအိၣ်ကကဒုးအစ့တပံာ်ဘၣ် ယကဘၣ်ဟး, အမ့ၢ်လၢသီခါတပၤတၢ်တဲ ယနဲၣ်ဖိန့ၣ်ကလဲၤဖဲလဲၣ်န့ၣ်, တၢ်တဲအီၤ ယကဟးဃုတၢ်ဂ့ၤ ယကဟးဃုတၢ်ဝါလီၤ. တဘျီန့ၣ် တၢ်တဲအီၤဒီး နဘၣ်သးရူးက့ၤတၢ်ဘီဧါ, နမ့ၢ်ဘၣ်သးရူးက့ၤတၢ်ဘီဒီး ယကမၤက့ၤန့ၢ်နၤ. ဖးပျဲၢ်ကနၣ်ဒီးယၤခီယၤခီဧၢ, ယဲဒၣ်ဒုး ယကဲနဲၣ်ဖိဒံးလီၤ. ယကဲနဲၣ်ဖိလီၤ, ယတကဲကၠီသးဖိဘၣ်, ယတကဲတကးလၢအဂုၤအဂၤဘၣ်, နဲၣ်ဖိလီၤ. ယကမၤတၢ်တစိၤအံၤလီၤ. တုၤလၢထူဘ့ၣ်ယွၤဘ့ၣ် ယသီထီၣ်လၢယလိၤတဘျီန့ၣ် ယပာ်လၢထူဘ့ၣ်ယွၤဘ့ၣ်လီၤ. အဃိန့ၣ်ဒီး တၢ်တဲအီၤ ကစၢ်သီခါဧၢ, ကွၢ်ဟံၣ်ကွၢ်ဃီဒီးကွၢ်လၢလီၤတံၢ်လီၤဆဲးလီၤ. ဒ်နဖိနဖိနလံၤ ဒီးယၤန့ၣ် ယအးလီၤတၢ်သးသမူခဲလၢာ်ဖဲလၢနစုပူၤလီၤ. ယဲယကဟးအပိာ်လၢပှၤယီၤပူၤ လၢပှၤမုၢ်သီထိပူၤ ယကဟး, ယမိၢ်တအိၣ်လၢၤ ယပၢ်တအိၣ်လၢၤဘၣ်, ယအိၣ်ဒူလၢၢ်ခိၣ်န့ၣ်. အဃိန့ၣ်ဒီး အခ့မ့ၢ်ဘၣ်ခါမ့ၢ်ဘၣ် မ့ၢ်ယကဟဲက့ၤကတသ့ၣ်ညါဘၣ်, ယကလဲၤဆူညါလီၤ. အတဘျီဒီးတၢ်လၢနတဂၤကွၢ်ဝဲဒုး ပှၤဝဲဒုးတမ့ၢ်ပှၤကလီကလးက့ၤ ဘၣ်နၤပှၤအိၣ်ဒီးကၠိဒီးကမီၤကနၤက့ၤ နတၢ်တဲဝဲတၢ်ဂုၢ်တကီကီဂုၢ်ဒုး ထံၣ်လိာ်သးခီၣ်ဒ့လီၤ. တဲပြဲၢ်တကီကီတဲပြဲၢ်န့ၣ်တဆီၣ်လိာ်သးဘၣ်. အဃိန့ၣ်ဒီး တၢ်သ့ၣ်ညါသ့ၣ်ခီလီၤဒုး နဝဲဘူးန့ၣ် နဘၣ်သးဟးလၢခူပူၤပှၢ်ပူၤဟးဃုတၢ်ဂ့ၤတၢ်ဝါဒီး အန့ၣ်ခါဒီးကွၢ်လၢနကစၢ်န့ၣ် တၢ်တဲအီၤနဲၣ်ဖိ. အတဘျီန့ၣ် ပှၤတဝီသးပှၢ်ဖိခွါနဲၣ်ဖိန့ၣ် ဖးပျဲၢ်ကၠီထီၣ်ဝဲဒၣ်ထၢၣ်ဘီပှၢ်ဖဲန့ၣ်တဖျၢၣ်. အတဘျီန့ၣ် ဒီးကဒၢဖးဘီတဘ့ၣ်န့ၣ် ပှၤဖးပျဲၢ်စံၣ်လီၤလွဲဝဲနၤ ပှၤတရိးက့ၤတၢ်ဘီဘၣ်. နပာ်လုၢ်ပာ်ပှ့ၤဝဲတၢ်လၢထူဘ့ၣ်ယွၤဘ့ၣ်န့ၣ် ပာ်လီၤသးလၢကမၤတၢ်ဂ့ၤတၢ်ဝါဒီး နကလဲၤရူးက့ၤလၢတၢ်ဘီတညီဝဲလဲၣ်. ပတီၢ်တထီဒံးဘၣ်သ့ၣ်ဂ့ၤလၢနဲၣ်ဖိပတီၢ်ဘျီဒုး နတၢ်ပတီၢ်ဖးထီဘိလံ. အတဘျီန့ၣ် ဝဲဖါပျဲၢ်လဲၤဝဲဒၣ်လဲၤ လဲၤလဲၤလဲၤတၢ်န့ၣ်မ့ၢ်ပှဲၤနံၤပှဲၤသီလဲၣ်သ့ၣ်ညါဘၣ်နၤပှၢ် လဲၤတပှၢ်တၢၢ်န့ၣ် တၢ်တဲဝဲဖျိက့ၤအကစၢၢ်ဖဲန့ၣ်ခံလူၢ် ဖျိက့ၤအကစၢၢ်ဖဲန့ၣ်ခံလူၢ်န့ၣ် တဲတသ့လၢၤဘၣ်နၤ အိၣ်ဝဲလၢ တၢ်လူၢ်ပျိၢ်ခိၣ်န့ၣ် နဲၣ်ဖိတပၢ်န့ၣ် ကွၢ်နၤယၢ်ခီ ယၢ်ခီန့ၣ် ကွၢ်ကၠိလၢမဲာ်ညါန့ၣ် ထံၣ်ဝဲပှၤတဝီဖျါထီၣ်တဖျၢၣ်န့ၣ် အဝဲထံၣ်ဝဲပှၤတဝီဖျါထီၣ်တဖျၢၣ်ဒုး နဒွးဝဲလၢပှၤဟံၣ်ခိၣ်ဒုးကဘၣ်ယဲၢ်ဖျၢၣ်ဃုဖျၢၣ် ထံၣ်ကၠိဝဲန့ၣ် အပှၤတဝီတဖျၢၣ်ဒုး နဖးယံၤန့ၣ်ညါနၤဧၢ တမံၤဂ့ၤတမံၤဂ့ၤဒုး ယံၤဂ့ၤဘူးဂ့ၤ ယက အဝဲအိၣ်ညီဖဲန့ၣ်တၢ်ပျိၢ်ခိၣ်ဖဲနီၤသၢသီ တဘျီန့ၣ် အဝဲအိၣ်ဝဲဖဲန့ၣ်တၢ်ပျိၢ်ခိၣ်အပိာ် အိၣ်ဝဲဖဲန့ၣ်တၢ်ပျိၢ်ခိၣ်ဒီး အဝဲတၢ် လူၤဃုန့ၢ်ဝဲတၢ်ဂ့ၤ လူၤဃုန့ၢ်ဝဲတၢ်ဝါဖဲန့ၣ် အမ့ၢ်ဘၣ်တဲကဒီးလၢ နဲၣ်ဖိတပၢ်န့ၣ် ကွၢ်ကၠိဝဲတဝီတဖျၢၣ်န့ၣ် ပှၤဟံၣ်ခိၣ်ဒုးတမ့ၢ်ယဲၢ်ဖျၢၣ်ဃုဖျၢၣ်ဘၣ် ဟံၣ်ခိၣ်ဒုးအိၣ်အဖျၢၣ် 10 ဘျဲၣ်ထီၣ်ဘးလၢ 20 ညါ ဒီးမ့ၢ်ဘၣ်တဲကဒီးလၢ တဝီတဖျၢၣ်န့ၣ် ကဲဝဲဖံဘီမဲာ်တဝီ တၢ်တဲကဒီးတၢ်လၢဖံဘီမဲာ်န့ၣ် ကဲကဒီးဝဲဂိၤစွဲန့ၣ် ပှၤကညီလၢ ဒုးအိၣ်ဖျဲၣ်ဖိ ဒုးအိၣ်ဖျဲၣ်ပှၤလံၤ ပှၤကညီလၢဂိၤစွဲန့ၣ်သု အတၢ်တဲဝဲတၢ် ဖံဘီမဲာ်န့ၣ် လၢတဝီတဖျၢၣ်ဖိဒုး နပှၤပာ်လၢနီၣ်ဂံၢ်တၢလီၤ ဂိၤစွဲ ဒီးသရၣ် ဘၣ်ဃးလၢဖံဖးဒိၣ်န့ၣ် ပှၤပာ်လၢတဝီပူၤဒီး အဝဲကဲနၢ်ဘၢၣ်ဝါလီၤ. ဘၣ်မနုၤဃိလဲၣ် ပှၤကၠိဆူၣ်ကမီၤဆူၣ်နၤဧၢ အတဘျီန့ၣ် တၢ်တဲဝဲဒီးတၢ်တကတီၢ်န့ၣ် နဖံဘီမဲာ်န့ၣ် တၢ်အိၣ်သးလီၤဆီနၤဧၢ အဝဲန့ၣ်တၢ်အိၣ်ဝဲလၢ ဒၢးဃၢၤလၢတဝီဃၢၤန့ၣ်သု အဖံဘီမဲာ်န့ၣ် တၢ်အိၣ်သးလီၤဆီဒ်လဲၣ် ဒ်အဖိအဖိအလံၤန့ၣ် တၢ်ပကနၣ်ဃီတၢ်ယၢ်ခီယၢ်ခီ နပှၤတဲကူၣ်တဲမီၢ်လီၤဝဲသးန့ၣ် ဒီးဖံဘီမဲာ်တဂၤဒီးဖဲလဲၣ်နၤ တၢ်အိၣ်တၢ်ဒီဒီနွံဒီဒီလံ တထံၣ်ဟဲလီၤဟးလၢဖိကျါလံၤကျါ ဟဲလီၤအိၣ်သကိးဖိအိၣ်သကိးလံၤဒီး အဝဲမၤဝဲလၢတဝီနၢ်ပၢ်ထံးတဂၤန့ၣ် ပှၤမ့ၢ်လဲၤကွၢ်န့ၣ် တၢ်တဲဝဲဖံဘီမဲာ်န့ၣ် အဝဲမၤကစုအီၣ်ကစုလီၤ. တပိာ်တၢ်တဲတၢ်ဒ်သိးလၢညါခီလၢၤဘၣ်. အဃိန့ၣ်ဒီး အဒံၣ်အဖိအဖိအလံၤန့ၣ် တၢ်လီၤတိၢ်လီၤဆီက့ၤ ပှၤမ့ၢ်လဲၤဟးအိၣ်ကိးက့ၤလဲၤ ပှၤလဲၤဟးအိၣ်ကိးန့ၣ် အဝဲကလုၢ်ကထါတၢ်အါဘၣ် တတဲနံၤတဲတၢ်ဘၣ် အိၣ်ဝဲမွဲမွဲဖိန့ၣ် အတဘျီန့ၣ်တၢ်ယံာ်ထီၣ်ယံာ်ထီၣ်လီၤဒုး တၢ်တမုာ်ဒီးအဖိအလံၤလၢၤဘၣ်လီၤဒုး အဖိအလံၤနာ်က့ တၢ်တဲဝဲတၢ်နီၤ ဘၣ်ဃးလၢတၢ်ရ့လိာ်မုာ်လိာ်န့ၣ် တၢ်လီၤစှၤက့ၤနၤဧၢ ပှၤတဘျီန့ၣ် အိၣ်ဝဲတၢ်န့ၣ်မ့ၢ်ပှဲၤနံၤပှဲၤသီလဲၣ်သ့ၣ်ညါဘၣ် မ့ၢ်ဘၣ်က့ၤတဲက့ၤလၢအလီၢ်ခံတစၢၤကွၢ်ဖိန့ၣ်သု နီၤတချုးလၢ နဲၣ်ဖိလဲၤအီၣ်ဝဲပှၢ်ဖဲန့ၣ်တပှၢ်ဒံးဘၣ်န့ၣ် တချုးလၢနဲၣ်ဖိတပၢ်န့ၣ်လဲၤဆ့ၣ်နီၤဝဲဖဲန့ၣ်ဒံးဘၣ်န့ၣ် မ့ၢ်ဘၣ်က့ၤတဲက့ၤလၢအလီၢ်ခံန့ၣ် တၢ်တဲဝဲဖံဘီမဲာ်န့ၣ် တကဲဝဲပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤလၢၤဘၣ် နကဲက့ၤပှၤကညီလၢ အိၣ်ဒၣ်ယုၢ်အပျဲၢ်နၤဧၢ, ဘၣ်ဆၣ်သနာ်က့န့ၣ် အဝဲကဲပှၤကညီလၢအိၣ်ဒီးယုၢ်ဒီးပျဲၢ်န့ၣ် ထ့သးန့ၢ်ဒံး, ထ့သးပၢၤသူၣ်ပၢၤသးန့ၢ်ဒံး, ဘၣ်မနုၤအဃိလဲၣ် အဝဲကဲဝဲဂိၤစွဲန့ၣ် သူဝဲတၢ်အူတၢ်ပီလၢဒုးအိၣ်ဖျဲၣ်ပှၤဖိပှၤလံၤလၢ ညါညါကခီၣ်ထံးန့ၣ်, အဝဲသူဃုာ်ဝဲဒီးတၢ်အူတၢ်ပီတၢ်ကသွံကဖးလၢအသူ အဃိန့ၣ် သူဃုာ်ဝဲဒီးတၢ်ကသွံကဖးလၢအသူန့ၣ် တၢ်ပၢၤသူၣ်တန့ၢ်ပၢၤသးတန့ၢ်လီၤန့ၣ်, တၢ်အိၣ်ထီၣ်ဒီးယုၢ်အိၣ်ဒီးပျဲၢ်န့ၣ်, အဝဲဝံထီၣ်နါထီၣ်လၢအယုၢ်အပျဲၢ်န့ၣ်, တၢ်တဲဝဲတၢ် မ့မ့ၢ်လၢနဲၣ်ဖိတခီန့ၣ် လဲၤအိၣ်ဝဲဖဲန့ၣ်, ပလၢၢ်ဘၣ်ဝဲကဒၢကဒၢက့ၤ ဘၣ်ဆၣ်သနာ်က့အဒုးကစၢ်ဒုးဆိကမိၣ်လီၤဝဲ တၢ်ယံၤတၢ်ယီၤတၢ်ခ့ပူၤပှၢ်ပူၤဒီးကအိၣ် ဒီးတၢ်အၢတၢ်သီတၢ်ဝံတၢ်နါဒီး, အဝဲခီဒီးဒွးလီၤဝဲလၢတၢ်မ့ၢ်တဟဲမၤစိးမၤပြဲအီၤဘၣ်ဒီး အဝဲကကွၢ်ဝဲတဘျီညါန့ၣ်လီၤ. တၢ်ဟးဃုတၢ်ဂ့ၤတၢ်ဝါ ဟးစံးတယါလၢ ခူခိၣ်ပှၢ်ပူၤဒီး ကဘၣ်စံးတယါလၢအဂ့ၤအဝါလီၤ. နဲၣ်ဖိတပၢ်န့ၣ်ခီဒုးဆိကမိၣ်ဝဲဒ်န့ၣ်, ဒီးမ့ၢ်ဘၣ်တဲကဒီးလၢ ဖံဘီမဲာ်န့ၣ် နတဘျီန့ၣ် အတုၤလၢတၢ်ရ့လိာ်မုာ်လိာ်သးလီၤမၢ်ထံးန့ၣ်, အတဲဝဲပှၢ်ဘၣ်တဘျီတခီၣ်န့ၣ် လၢဒူပူၤတဝီပူၤန့ၣ် ဆၣ်ဖိကီၢ်ဖိန့ၣ် အိၣ်ညါမၤဘှ့ၣ်ယုၢ်ကလး, တၢ်တသီၣ်တသဲဘၣ်နၤဧၢ, ဒ်သိးလၢထွံၣ်သ့ၣ်လၢထီၣ်သ့ၣ်တၢ်အိၣ်မၤဘှ့ၣ်ယုၢ်ကလး တၢ်တသီၣ်တသဲဘၣ်န့ၣ် ပှၤပူၤဟါပူၤဟါန့ၣ် ဘၣ်ဒ်သိးလၢလါဒိၣ်လါပှဲၤန့ၣ် နပှၤထိၣ်လီၤမၢ် ပှၤဆီလီၤမၢ်နၤဧၢ, နပှၤထိၣ်သံဆီသံန့ၣ်, အတပျ့ၤဝဲတၢ်န့ၣ် ယံာ်ထီၣ်ယံာ်ထီၣ်ယံာ်ထီၣ်လီၤဒုး တၢ်တဲဝဲတုၤလၢနဲၣ်ဖိတပၢ်န့ၣ်လဲၤအိၣ်ဝဲဖဲန့ၣ်, ဒီးတုၤလၢနဲၣ်ဖိတပၢ်န့ၣ်လဲၤအိၣ်ဝဲဖဲန့ၣ်ဝံၤန့ၣ် ဖံဘီမဲာ်န့ၣ် အဝဲသ့ၣ်ညါဝဲနၤဧၢ, ဘၣ်မနုၤဃိလဲၣ် တၢ်ကစၢ်န့ၣ် တၢ်အူတၢ်ပီဆူၣ်န့ၣ် သ့ၣ်ညါဝဲ, ဘၣ်ဆၣ်နာ်က့ဒုး သ့ၣ်ညါဝဲမၤဝဲတသ့ဘၣ်. တဘျီန့ၣ် တၢ်မ့ၢ်ဘၣ်တဲကဒီးလၢ နဲၣ်ဖိန့ၣ် အဝဲအိၣ်ဝဲဖဲန့ၣ်သၢသီ ဝံၤန့ၣ်လဲၤဝဲလၢတဝီန့ၣ်, လဲၤလီၤဝဲတုၤလၢတဝီပူၤန့ၣ် ပှၤ တၢ်ပှၤကညီလၢပှၤခူခိၣ်ကစၢၢ်ကျါ ပှၤလၢညါလၢပျၢၤသ့ၣ်ညါလီၤသးဒီးသီဘူၣ်သီခါဝဲလဲၣ်. ပှၤကွၢ်ထံဝဲအၢ ဒီးမ့ၢ်မတၤတဂၤလဲၣ်, ဟဲလီၤလၢတဝီပူၤဒီးတပ့ၤတဖျၢၣ်, ဒီးထၢၣ်ဝါနၢ်ဒီးဒၢမုၢ်တဘ့ၣ်ဒီး ဒီးခိၣ်သးခံလ့ဒိလ့ဒိ ပှၤတဂၤဟးလၢဒီခီၣ်ဖံး, ဟးသိးဒီးတၢ်ဘီဘီမတၤဒုးအမျိုးလဲၣ်. ပှၤတသ့ၣ်ညါသ့ၣ်ခီဘၣ်. တဘျီန့ၣ် အဝဲလဲၤမ့ၤဆဲးလီၤဝဲသးန့ၣ်, တဲဝဲတၢ်လဲၤတဲလီၤဝဲသးဒီးဒံၣ်ဒီဖိဒီဖိဒီလံၤန့ၣ်, တၢ်တဲအီၤတကးမုၢ်ပှၢ်တကးဖုပှၢ်သ့ၣ်ဧၢ တၢ်လၢယဲဒၣ်န့ၣ်, ယကဲဝဲဒၣ်နဲၣ်ဖိ, ယဟးအါထိၣ်လၢ ခူပူၤပှၢ်ပူၤ ယဟးဃုတၢ်ဂ့ၤတၢ်ဝါမုၢ်ကခီၣ်ထံးန့ၣ်, ယအိၣ်ဒီးယဖုသီခါလၢ တဝီဖးဒိၣ်လၢန့ၣ်လၢန့ၣ်, လၢကစၢၢ်လူၤဖးဒိၣ်ခံဖျၢၣ်သၢဖျၢၣ်နၤချၢန့ၣ်, အဃိန့ၣ်, တၢ်လၢယဲဒၣ်န့ၣ်တုၤလၢ ယသီထီၣ်ထူဘ့ၣ်ယွၤဘ့ၣ်တၢ်ဂ့ၤတၢ်ဝါဘ့ၣ်န့ၣ် ယဟးအါထိၣ်လၢခူပူၤပှၢ်ပူၤလီၤ. ယအိၣ်ဟံၣ်အိၣ်ဃီတမုာ်ဘၣ်. စံးပၠးဝဲယၤခီယၤခီတဘျီန့ၣ် ပှၤဒူဖိပှၤတဝီဖိတၢ်န့ၣ် သ့ၣ်ညါထီၣ်ဝဲအီၤ ဘၣ်ဒီးမ့ၢ်ကဲန့ၣ်ဒုး ဘၣ်ဒီးပှၤတဂၤဒုး မၤကၢ်အံၤဒုးအမျိုးဒုးဘၣ်ဒီး ပှၤကဘၣ်မ့ၢ်ပှၤကညီလၢအိၣ်ဒီးကၠိဒီးကမီၤ, တဘျီန့ၣ်တဲတသ့လၢၤဘၣ်. တၢ်ပှၤတဲလိာ်သးယၤခီယၤခီဒီး ပှၤတူၢ်လိာ်ခီၣ်ဆၢတနီၤဒီးတူၢ်လိာ်တတူၢ်လိာ်ဘၣ်တနီၤဒီးမၤဘၣ် ပှၤလၢသ့ၣ်ညါသ့ၣ်ခီဝဲလၢနၢ်လိၤတရၢဒီးတၢ်တူၢ်လိာ်န့ၣ်, တၢ်ဒုးပျဲအိၣ်ဘှံးအိၣ်သါလၢဟံၣ်လ့ပူၤဃီလ့ပူၤန့ၣ်, အတၢ်တဲဝဲနဲၣ်ဖိန့ၣ်လဲၤအိၣ်ဝဲဖဲန့ၣ်သ့ၣ်ညါဝဲနၤဧၢ, ပှၤဖဲန့ၣ်တဝီတဖျၢၣ်အပူၤဒုး နတၢ်အၢတၢ်သီဒုးအိၣ်တမျိုးနၤ, အဘၣ်ဆၣ်သနာ်က့န့ၣ် ကစၢ်န့ၣ်တအဲၣ်ဒိးမၤတံာ်တာ်ဘၣ်. တဲလီၤဝဲသးဒီး ပှၤဒူတဝီသူၣ်က့သးပှၢ်န့ၣ်ကဲ တၢ်တဲအီၤတကးဖုပှၢ်သ့ၣ်ဧၢ, နအံၤဒုး ယဲဒၣ်န့ၣ် ယကမၤလၢတဝီဃၢၤတက့ၢ်. ယဟဲဘၣ်လၢသုတၢ်လီၢ်သုတၢ်ကျဲသုဒူသုသဝီန့ၣ် ယဘၣ်သးအိၣ်မၤစှၤသီ, မ့တမ့ၢ်ဘၣ်နွံသီ, မ့တမ့ၢ်ဘၣ်န့ၣ် ယကက့ၤအိၣ်လၢကစၢၢ်လူၤပျိခိၣ်လၢန့ၣ်, အဃိန့ၣ်ဒီး တၢ်မ့ၢ်သးဖဲတကတီၢ်ဒီး ယကအိၣ်နီၤဖဲသုတဝီအံၤအဃၢၤထံးနီၤတသီ, တသီဧါခံသီဧါ မံတ့ၢ်နီၤတနၤခံနၤ, န့ၣ် တဘျီန့ၣ်တဲတသ့လၢၤဘၣ်. အဝဲန့ၣ်တၢ်ပလဲၤဝါလီၤန့ၢ်ဝဲအလီၢ်လၢ တဝီနၢ်ပၤထံးန့ၣ် အိၣ်ဒီးချၢၣ်ဖးဒိၣ်ဖဲန့ၣ်တခိၣ်န့ၣ်, အပျဲၢ်လဲၤဆ့ၣ်နီၤ အတၢ်လဲၤအိၣ်ဘှံးအိၣ်သါဖဲန့ၣ်ဃဲ လဲၤဝါလီၤဝဲအလီၢ်န့ၣ်သု, ဆီလီၤဝဲကဒၢမုၢ်, အတဘျီန့ၣ် ဖးပျဲၢ်ဒါလီၤဒီးတၢ်ကံးညာ်ဖးဘီဖဲန့ၣ်တက့ၢ် အဝဲအါထိၣ်နီၤဒီးတပ့ၤတဖျၢၣ်ကပၤတထၢၣ်တဖျၢၣ်န့ၣ်, တဘျီန့ၣ် မ့မ့ၢ်လၢဖံဘီမဲာ်န့ၣ် အဝဲသ့ၣ်ညါဝဲန့ၣ် ပှၤနၤတၢ်ကူၣ်ထီၣ်လံ. တထံၣ်နၤဖံဘီမဲာ်ခါဒုး ပှၤကဲဝဲပှၤကညီတဂၤလၢပှၤအိၣ်ဒီးတၢ်အူတၢ်ပီဧဲ, အထံၣ်ကၠိတၢ်တဘျီန့ၣ် မၤဝဲသ့ နကနၣ်မုၢ်နၤခီန့ၣ် တဲတသ့လၢၤဘၣ်နၤ တၢ်ပာ်ဝးလီၤဝဲလၢပှၤဒူဖိတဝီဖိကျါန့ၣ် မ့ၢ်ပှၤယူသးပျုၢ်ထီၣ်ဝဲ ပှၤထီၣ်ယူသးပျုၢ်ထီၣ်ဝဲပှၤဆီန့ၣ်, ဝဲ ပှၤဆၣ်ဖိကီၢ်ဖိထွံၣ်ဖိထီၣ်ဖိမီၤတၢ်ဘူၣ်လိၤန့ၣ်, ဖံဘီမဲာ်တၢ်အိၣ်ထီၣ်ဒီးအယူၢ်အပျဲၢ် တၢ်တထံၣ်န့ၣ်တဲတသ့လၢၤဘၣ်နၤ ပှၤကညီလၢပှၤဝံပှၤနါကမျိုးဒုး, မ့ၢ်ဖိလံၤခဲထံၣ်ဘၣ်ဝဲထံၣ်ဘၣ်ဝဲသ့ၣ်ညါဘၣ်ယနီၣ်ဘၣ်လၢ ယဖိသၣ်ခါယအိၣ်ဃိးနံၣ်ခါန့ၣ် လၢယသဝီန့ၣ်ထံၣ်ဘၣ်ပှၤနါအိၣ်တဂၤ, အပှၤတဂၤန့ၣ်တဲလၢနါဒုး, နတမ့ၢ်နါမုၢ်ဆ့ၣ်မုၢ်ဂီၤဘၣ် နါပှၢ်သံ, တၢ်ထီၣ်ဒီဒီတဒုန့ၣ်, တၢ်တဲဝဲအံၤတဲဝဲလၢကိာ်ဘိန့ၣ် ယူၢ်ဝဲအသွံၣ်ကြီကြီန့ၣ်, တၢ်မ့ၢ်သးပှၤနါတဂၤန့ၣ် လၢခံလီၤဒုးနၤ ပတဝီန့ၣ် တၢ်အိၣ်ဒီးဖုသးပှၢ်တဂၤမ့ၢ်နီၤ, ဖုသးပှၢ်ဒုးတမ့ၢ်ပှၤထါမတၤအံၣ်စံးပြဲက့ဘၣ်, လၢခံဖုသးပှၢ်ခးသံက့ၤအီၤလၢချံၣ်န့ၣ် ချံၣ်န့ၣ်တမ့ၢ်ဒ်သိးလၢချံၣ်မုၢ်ဆ့ၣ်မုၢ်ဂီၤက့ဘၣ်, ချံၣ်န့ၣ်အဝဲပၢလီၤဝဲဒၣ်သးသမူ, တဲဝဲဒၣ်လၢချံၣ်တၢ်အူမ့ၢ်နီၤ, တၢ်ဖုသးပှၢ်န့ၣ် တၢ်ဘၣ်ခးဝဲနွံထံမးတၢ်သံန့ၣ်, အတချုးလၢသံဘၣ်ခါဟးကဲဝဲကိးချုးတဘျုးဂၤန့ၣ်, မ့ၢ်ဘၣ်ဃးလၢအဂံၢ်တကပၤဒုးလိၣ်တဲလၢၤဘၣ်ဂံၢ်ဆူၣ်ပျံၤ, ထီၣ်န့ၣ်ခးပာ်အုၣ်ဂီၤဝဲန့ၣ် ဘၣ်ဂီၤဟံၣ်ထူၣ်န့ၣ် လိၣ်နဘၣ်တဲဘၣ်, တၢ်မ့ၢ်သးဒ်သးပ့ၤနီၣ်တန့ၢ်ဘၣ်, တၢ်တရၢန့ၣ် တၢ်လၢဖိသၣ်လၢညါခါတၢ်နွံနံၣ်ဃိးနံၣ်ဒုး, ပတိၢ်နီၣ်လီၤပလီၢ်ဘၣ်က့ အတဘျီန့ၣ်တဲတသ့လၢၤဘၣ်. ပၢ်, နတၢ်ဖံဘီမဲာ်န့ၣ် ပှၤတၢ် အပှၤဝးလီၤတၢ်ပလ့ၤဝဲပှၤထိၣ်ပှၤဆီဖဲန့ၣ် တဟါဒီးဒ်န့ၣ် ခံဟါဒီးဒ်န့ၣ် ဝဲတုၤလၢထီၣ်ဘးခံဟါသၢဟါလီၤဒ်န့ၣ်, အပှၤဒူဖိတဝီဖိန့ၣ် ပှၤကွၢ်စူၣ်ကွၢ်လ့ၤတၢ်န့ၣ် ပှၤထံၣ်လၢ ပှၤတဂၤန့ၣ် တၢ်မၤဒီးတၢ်ကံးညာ်တဘ့ၣ်န့ၣ် လဲၤဘီဘီဘီန့ၣ် ဝဲနကနၣ်တၢ်ထီၣ်ဘးမးဖဲန့ၣ်သၢသီလီၤဒုး, နပှၤဒူဖိတဝီဖိန့ၣ် အဝဲတဲဒၣ်သီၣ်ညါမး ပလၢပလၢပလ့ပလ့န့ၣ် ဝဲတဘျီန့ၣ် ပှၤတဲဝဲအါ, အတဲလၢနတဲနဲၣ်ဖိတပၤန့ၣ်ဒုး ကဘၣ်မ့ၢ်ပှၤတဂၤန့ၣ်လီၤ. အတၢ်ဟူးတၢ်ဂဲၤ ပထံၣ်ဖဲမဟါဒီးပထံၣ်ယဲ, ပကွၢ်စူၣ်ကွၢ်လဲၣ်န့ၣ် ဟဲလီၤတဝံၣ်အီၤပထိၣ်ပဆီပှၤတဂၤန့ၣ် ဘၣ်ဒီးတၢ်ဝံတၢ်နါသၢ ပှၤလီၤဝဲဒီးသ့ၣ်နီၣ်တဝၢ်နုာ်ကျုၤဒီးဃဲၣ်ဒီးဒီဒီးဃဲၣ်ဒီးကွၢ်န့ၣ်, တဝီတဖျၢၣ်န့ၣ်ဒုး ပှၤတမၤကျိမၤဝါဘၣ်တၢ်တဲဝဲ, အတၢ်အိၣ်လၢဘီလၢနးလၢချံၣ်လၢပျၢ်လီၤ. အဝဲပှၤမုၢ်လံၤမုၢ်ပှၢ်န့ၣ်ဒီး ပိာ်တ့ၢ်ပိာ်ခွါပှၤလီၤဝဲဒီးသ့ၣ်နီၣ်တီၢ်ပှၤဒုးကျုန့ၣ် ပှၤလီၤဝဲဒီးလွဲ နလွဲလွဲမုၢ်ထူၣ်ပှၢ်ကန့ၣ်, နကနၣ်တဘျီဖိဒီးလဲၤတုၤန့ၣ် ဝဲ နဲၣ်ဖိ, နဲၣ်ဖိန့ၣ်ဘၣ်လၢ အဝဲချံးဒီးဝဲအလီၢ်အကျဲဒီး, နဲၣ်ဖိ ချံးထီၣ်နလီၢ်နကျဲနီတစဲးတဂ့ၤ နအံၤတၢ်တဲအိၣ်, တထံၣ်န့ၣ်သုသ့ၣ်ဟဲကီညါ ဖြါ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 , အအံၤဟဲဖီတံၢ်ဃာ်ဝဲနဲၣ်ဖိန့ၣ် ကဲတၢ်ဒီးနဲၣ်ဖိ နၤအံၤဖျဲး ကွၢ်ထံၣ်နၤအံၤ ဘၣ်ဒီးနတမ့ၢ်ပှၤကူပှၤကညီဘၣ်, ဘၣ်ဒီးနၤအံၤနကဲတၢ်ဝံတၢ်နါသု, နဟဲလီၤလၢပဒူပတဝီဒီး နဟဲလီၤအီၣ်တုၤအီၣ်ကလီ ပသံပထိၣ်ဖိဆီဖိထိၣ်ဖိထီၣ်ဖိထီၣ်ဘၣ်တၢ်သၢဟါဒုး, နၤအံၤဒုးဘၣ်တီၢ်သံနၤလီၤ. တဘျီန့ၣ်န့ၣ် နဲၣ်ဖိန့ၣ်တၢ်တဲအီၤ နတကးဖုပှၢ်သ့ၣ်ဧၢ, သုဒုးတၢ်တဲအီၤမုၢ်ဂၤဖါတံၢ်သုတၢ်ထံၣ်ကမၣ်လံ, တၢ်ဖံးတၢ်မၤတရၢဒုးယတသ့ၣ်ညါတၢ်နီတမံၤဘၣ်, တမ့ၢ်တၢ်ဖံးတၢ်မၤဘၣ်. တမ့ၢ်နတၢ်ဖံးတၢ်မၤဒ်လဲၣ် ပှၤထံၣ်လၢမဲာ်သးချံဒီးပှၤယၤဂီၤခိၣ်သးဃံသီၣ်ထီၣ် ဖးပျဲၢ်ရံလီၤဖဲန့ၣ်ဘၣ်, ဝံၤဂၢၢ်ထၢၣ် ဝံၤဂၢၢ်ထၢၣ်န့ၣ်, ပှၤပှၤဝံၤဂၢၢ်န့ၣ်န့ၣ်, နနဲၣ်ဖိတပၢ်န့ၣ်ဂၢၢ် ဒီးပှၤဒူဖိတဝီဖိပှၤဖုးမၤဆၢဖုးဒီး ပှၤတဂၤပှၤတၢ်အီၣ်ဂီၤနၢ်တခါထံၣ်လၢသ့ၣ်နီၣ်တီၢ်ရံလီၤပူၤဒီး ဖဲလဲၣ်နၤပှၤတဂၤဒီး မ့ၢ်မဒုမညိလဲၣ်, ပှၤသးတမံပှၤတၢ်အီၣ်ဖဲန့ၣ် ပှၤပာ်ပိာ်ပာ်န့ၣ်, နဲၣ်ဖိတပၢ်န့ၣ် တူၢ်ကစု ပှၤမ့ၢ်တဲလၢဆါဒုတဆါဘၣ်နၤဧၢ, အတၢ်ကဲလၢသူၣ်ဂ့ၤသးဝါလီၤဒုး, တၢ်ပှၤတသ့ၣ်ညါဒီးပှၤမၤကမၣ်လီၤ တၢ်တမ့ၢ်လၢအကစၢ်တၢ်ကမၣ်အီၤနီတမံၤလီၤဒုး, ပှၤတီၢ်နာ်က့ဘၣ်နီတမံၤဘၣ်, တသူၣ်ဒိၣ်သးဖျိးတတဲပိာ်တဲအါဒၣ်ဘၣ်, ပှၤတီၢ်ပှၤတီၢ်တုၤလၢပှၤတီၢ်ဘျဲတီၢ်န့ၣ်, ထံၣ်န့ၣ်ပှၤတီၢ်တကဲနီတဂၤလီၤန့ၣ်, ပှၤသံကွၢ်ဟ့ၣ် နဲၣ်ဖိဧၢ, ဘၣ်မနုၤအဃိလၢနဘၣ်ဟဲမၤဖှီၣ်မၤယာ်ဝဲတဘၢဘၢညါလဲၣ် နပအိၣ်တၢ်လၢမထုမရုကၠိဒီး, တၢ်ကီတၢ်ခဲတဘၣ်ပှၤလီၤတိၢ်လီၤဆီကနီတဘျီဒီး ထိၣ်သံဆီသံလၢတၢ်တဘျီညါအံၤ, မၤက့ၤဒ်လဲၣ်, တဘျီန့ၣ်, နဲၣ်ဖိတပၢ်န့ၣ်တၢ်တဲအီၤ, သုဝဲသ့ၣ်န့ၣ်, သုဒူသုသဝီန့ၣ် တမ့ၢ်လၢသုသ့ၣ်ညါဘၣ်, သုဒူသုသဝီန့ၣ်, သုမ့ၢ်ဘၣ်သးသ့ၣ်ညါန့ၣ်, နသုဆိကမိၣ်ကွၢ်မ့ၢ်ထံ, ပှၤလီၤတိၢ်လီၤဆီတချုးလၢယဟဲဘၣ်န့ၣ် ပှၤလီၤတိၢ်လီၤဆီအိၣ်တဂၤဂၤ ပှၤလီၤတိၢ်လီၤဆီမ့ၢ်အိၣ်တဂၤဂၤန့ၣ် သုဘၣ်သ့ၣ်ညါပှၤတဂၤန့ၣ်လီၤ အတၢ်ဖံးတၢ်မၤန့ၣ်, ပှၤဆိကမိၣ်ဆိကမိၣ်တဘၣ်ဒီး, အဝဲဆိကမိၣ်တဘၣ်လီၤဒုး, အကနၣ်ဒီးယၤခီယၤခီ, မ့ၢ်ဝဲဒၣ်တၢ်တဲနဲၣ်ဖိ, နဘၣ်တဲလံတဂ့ၤ နဲၣ်ဖိန့ၣ်တၢ်တဲအီၤကဲ, ဒီးတမံၤဂ့ၤတမံၤဂ့ၤဒီး, နသုမ့ၢ်ဆိကမိၣ်တၢ်, တမံၤဂ့ၤတမံၤဂ့ၤန့ၣ် ယတပာ်ဒ့ၣ်ပာ်ကမၣ်သုဘၣ်, ယဲဒ်ယတဲသုတီတီလိၤလိၤတၢ်တဲအီၤမုၢ်ဂၤဖါတံၢ်သ့ၣ်, တကးမုၢ်ကးခွါသ့ၣ် ယတဘၣ်ကူဘၣ်ကၤဒီးယဘၣ်သုထိၣ်ဖိဆီဖိသံန့ၣ်, အဝဲဒီးယဲဒီးယဟဲလၢတၢ်ဂ့ၤတၢ်ဝါ, ယဟဲပျးမဲာ်ပျးနါသ့ၣ်တၢ်လီၤ, ဒ်သိးသုကသ့ၣ်ညါထူသ့ၣ်ညါယွၤ, သုကသ့ၣ်ညါသီဘူၣ်သီခါန့ၣ်, ယဟဲတုၤဆိလီၤ ယတဲသုဆိလီၤ, ဒ်သိးလၢသုကမၤလၢတၢ်လၢအဂ့ၤလၢအဝါန့ၣ်, အတဘျီန့ၣ် ပှၤဒူဖိတဝီဖိဒီးန့ၣ် ခိၣ်နူာ်ဒုး နတယၤတဘၣ်လၢၤဆံးဘၣ် နဆိကမိၣ်ဝဲတဘၣ်ဘၣ်နၤ မ့ၢ်နဲၣ်ဖိတပၢ်အံၤ မ့ၢ်မဒုမညိလဲၣ်, ဒီးမ့ၢ်တဲလၢဟးအီၣ်တုၤအီၣ်ကလီတၢ်ကါန့ၣ် ဒီးပှၤကွၢ်ဖဲအဝဲအိၣ်တၢ်ခိၣ်တၢ်ဃၢၤဒီး ပှၤတထံၣ်လၢတၢ်ဃံတၢ်ကွဲလီၤက့ၤဘၣ်. အတဘျီန့ၣ် နဲၣ်ဖိတပၢ်န့ၣ် နတၢ်တဲ သဝီသးပှၢ်ဧၢ, ဆူမဲာ်ညါနီၢ်ခံသီအသၢသီန့ၣ် နမ့ၢ်ဘၣ်သးသ့ၣ်ညါတၢ်ဆၢန့ၣ် နကထံၣ်ဘၣ်လီၤ. သုအိၣ်ခိးသးကွၢ်စူၣ်န့ၣ်, အၢန့ၣ် နထံၣ်န့ၣ်, တၢ်တဲပှၤဒူဖိတဝီဖိန့ၣ် ပှၤက့ၤဝဲနၤ ပှၤကနၣ်ဝဲကလုၢ်က့ၤတၢ်ပှၤတီၢ်တကဲလၢၤဒီး ပှၤတီၢ်အဝဲတဘၣ်နီတမံၤလီၤဒုး ဝဲပှၤပျံၤအီၤက့ၤနၤ, တၢ်မ့ၢ်သးဒုး နဲၣ်ဖိတပၢ်န့ၣ် တမၤဘၣ်ညီတနီတမံၤဘၣ်, အိၣ်အ့စ့လီၤ မဲာ်နံၤကမှံ, ပှၤတီၢ်နာ်က့အီၤထဲလဲၣ်တတီၢ်န့ၣ် ဖးပျဲၢ်ပာ်ဖျါထီၣ်တၢ်နံၤကမှံနီၤ, တၢ်တဆူတဆါဘၣ်ဒီး, အတဘျီန့ၣ် နတုၤလၢပှၤတမၤဘူးလီၤလီၤဒီး အဝဲအိၣ်က့ၤဝဲနၤ အဝဲဒါလီၤက့ၤဝဲအလီၢ်န့ၣ်, ခိၣ်တီဆိကမိၣ်လၢကထွဲလၢအယံၤဒီး, ဘၣ်အိၣ်ဒီးဖဲန့ၣ်, ဘၣ်မၤစၢၤပှၤတဝီဖိနၤဧၢ, တဘျီန့ၣ်တၢ်တဲဝဲတဲတသ့လၢၤဘၣ်, နကနၣ်န့ၣ် တၢ်ပှၤခိးကွၢ်န့ၣ် ဒ်သိးလၢဖံဘီမဲာ်နၤ အဝဲသ့ၣ်ညါန့ၣ် အံၣ်ဂံၢ်ဒီးအခါန့ၣ် နဲၣ်ဖိ, နဲၣ်ဖိ, နၤအံၤနကဟဲဃုသ့ၣ်ညါမၤသးယၤ, တဘျီန့ၣ်ဖံဘီမဲာ်န့ၣ် တၢ်တဲဝဲလၢဒၢးန့ၣ် တၢ်တနၤန့ၣ်, ဖံဘီမဲာ်န့ၣ် စးထီၣ်ဂဲၤဝဲနဲၣ်ဖိနၤဧၢ, နဘၣ်မနုၤအဃိလၢအဲၣ်ဒိးဂဲၤဝဲလဲၣ်, ပာ်လီၤဝဲသးလၢဂဲၤဝဲမ့ၢ်န့ၢ်န့ၣ် နဲၣ်ဖိအတၢ်စိတၢ်ကမီၤန့ၣ် အဝဲကန့ၢ်ဝဲဒ်န့ၣ်, နဝံကလါန့ၣ်, ဖံဘီမဲာ်ခီဒုးကပၢၤဝဲဒ်န့ၣ်, ဖံဘီမဲာ်နကနၣ်စးထီၣ်ဂဲၤဒီး ထးအုးထီၣ်ဝဲတၢ်ဂီၤဖိလၢအထၢၣ်ပူၤတဒုန့ၣ် အူသူၣ်ဖးလီၤဝဲယၢ်ခီယၢ်ခီဝံၤနၤ ကိးအံၤလီၤဝဲလၢအဒၢးခီၣ်ထံးန့ၣ် တၢ်ပာ်ထီၣ်လၢကလီၢ်ဖးတံၢ်မဲာ်သးချံဂီၤအု ကလးတဒုန့ၣ်, တဘျီန့ၣ် နပှၢ်ဖံဘီမဲာ်တဲလီၤတၢ်ကဲ, ဖိခွါကျီၢ်ဖးဂီၤ, နလဲၤဘျၢၣ်သံက့ၤန့ၢ်ယၤနဲၣ်ဖိတဂၤန့ၣ်ထံၣ်လၢတဝီဃၢၤန့ၣ် တဘျီန့ၣ် နကနၣ်တၢ်ကျီၢ်ဖးဂီၤကျီၢ်တၢ်အူတၢ်ပီတန့ၣ် ဟဲက့ၤညါကျိမူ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 န့ၣ် ဟဲကိးညါဘီ အူဘီ ကိးသီၣ်လီၤကလၢာ်လၢတဝီပူၤန့ၣ် ပှၤဒူဖိတဝီဖိပှၤဖုးသံပျီၢ်ဂၤနၤဧၢ, နမ့ၢ်မတၤတဂၤကျီၢ်ဟးက့ၤလၢမုၢ်ခံတၢ်နၤတဂၤလဲၣ်. အမ့ၢ်လၢနဲၣ်ဖိတပၤန့ၣ်သ့ၣ်ညါဝဲ ဘၣ်ဆၣ်သနာ်က့ဒုး တဘၣ်သးမၤဝဲတၢ်နီတမံၤဘၣ်. အတဘျီန့ၣ် ပှၤတၢ်တဲဝဲကျီၢ်တဒုန့ၣ် နဟဲက့ၤညါကျိမူကျိမူတုၤလၢဟဲတုၤန့ၣ် ဝ့ၢ်ဝၣ်လီၤခံခိၣ်ညါမးနဲၣ်ဖိတဂၤန့ၣ် နဘျၢၣ်တဘျၢၣ် ဘျၢၣ်တဘျၢၣ်နၤ, ပှၤနဲၣ်ဖိတပၤန့ၣ် တၢ်တဲဝဲတၢ်အူတၢ်ပီဆူၣ်တဆူၣ်စၢ်တစၢ်သ့ၣ်ညါဘၣ်နၤ, ကျီၢ်ဘျၢၣ်တဘျၢၣ်ဒ်ကျီၢ်ဖးပျဲၢ်ဆ့ၣ်နီၤ အါထိၣ်ဒီးအါထိၣ်ဒ်ကျီၢ်လီၤ. အိၣ်တၢ်တဲဝဲကျီၢ်တဒုန့ၣ် ဘျၢၣ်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  ထုးပသံတၢ်ဒ်ဘျၢၣ်ဝဲဘျဲဘျၢၣ်တဘျီန့ၣ် ဘျၢၣ်တပှၢ်တၢၢ်န့ၣ် တၢ်တဲဝဲဖဲန့ၣ်တၢ်ခိၣ်တၢ်ဃၢၤန့ၣ် မ့ၢ်သ့ၣ်ဘျ့ဝၣ်ဘျ့ နဲၣ်ဖိတပၤန့ၣ် ဆ့ၣ်နီၤအါထိၣ်အ့စ့ တၢ်ယူၤလၢကျီၢ်ဖးဂီၤတဒုန့ၣ် တၢ်ဘှံးအသးန့ၣ် နဲၣ်ဖိတပၤန့ၣ်ကၠီဒီးမဲာ်, နဲၣ်ဖိတပၤန့ၣ်တဲတၢ်, တၢ်တဲအီၤကျီၢ်ဖးဂီၤဧၢ, နဲဒၣ်အံၤန့ၣ် နကဲလၢတၢ်အူအမျိုး နကဲလၢတၢ်ပီအမျိုး နကဲလၢတၢ်ကသွံမျိုး တၢ်ကဖးအမျိုးလီၤ. တၢ်ပှၤဒုးကဲထီၣ်နၤဒီး နပှၤမၢအီၣ်နၤလီၤမၢ်နၤအံၤ. တဘျီန့ၣ် နဲၣ်ဖိတပၤန့ၣ် ပှၤထုကဖၣ်သးကမဲာ်တၢ်နံၤနူၤ, နံၤနူၤဖဲန့ၣ်တဘျီဖိန့ၣ် အကလံၤန့ၣ်ဟဲအူဒီးညါ ဝူကလံၤန့ၣ်ဟဲအူတဘျီဖိန့ၣ်, အတၢ်တဲဝဲကျီၢ်တဒုန့ၣ် ဝ့ၢ်ဆၢထၢၣ်မၤဂၢၢ်တပၢၢ်, ဝဲဆၢထၢၣ်ဂၢၢ်တပၢၢ်န့ၣ် တၢ်တဲဝဲပှၤဒ်သိးမးလၢအကၠိန့ၣ် တနၢၤဝဲဒၣ်နဲၣ်ဖိတပၤန့ၣ်ဘၣ်န့ၣ် အမ့ၢ်လၢဖံဘီမဲာ်န့ၣ်လၢ အဒၢးန့ၣ် ပှၤပပဒူပဒ့ၣ်တၢ်သီၣ်ညါမးန့ၣ် ပှၤပဒူပဒ့ၣ်သီၣ်ညါမးတၢ်နံၤနူၤ တဘျီဖိလဲၣ်, ကျီၢ်ဖးတံၢ်ဖးဂီၤတဒုန့ၣ် ဟဲကဲစံၣ်ညါမး ကျိမူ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  ဟဲကဲတံၢ်လၢအဒၢးခီၣ်ထံးန့ၣ် ပကိးညါမး အူဘီ အူဘီ ပှၤဒူဖိတဝီဖိကနၣ်ဒီး ဒီးမ့ၢ်ဖံဘီမဲာ်ကျီၢ်ဟးသ့ ကိးသီၣ်လိၤလၢ ဖံဘီမဲာ်အဒၢးန့ၣ်, အဖံဘီမဲာ်ကနၣ်ဒီး နလိၤညါဘၣ်နၤ, မၤလီၤမၢ်က့ၤအကျီၢ်ဖိဒုန့ၣ် ဃဲးဃဲးဆွံလီၤက့ၤလၢအထၢၣ်ပူၤန့ၣ်, တၢ်တဲဝဲပှၤဖံဘီမဲာ်န့ၣ် အဝဲကူၣ်ဝဲဒၣ်နဲၣ်ဖိတပၤန့ၣ် ပှၤအဲၣ်ဒိးမၤသံဝဲန့ၣ် တၢ်တဲဝဲမၤဝဲတန့ၢ်နီတစိၤဘၣ်နၤ ပျၢ်လီၤဝဲတၢ်ဂီၤဖိမ့ၢ်ပျၢ်လီၤဘီၣ်သိၣ် ပျၢ်လီၤတၢ်ကဝဲၤသ့ၣ်ညါဘၣ် ပျၢ်လီၤထီၣ်ပျၢ်လီၤကသ့ၣ်ကဆီအန့ၢ်နီတစိၤဘၣ်. တဘျီန့ၣ် နတၢ်တဲဝဲပှၤ တၢ်အုးလၢမုၢ်ဝါန့ၣ် ပှၤဒူဖိပှၤတဝီဖိပှၤဟဲလၢနဲၣ်ဖိတပၤန့ၣ်အိၣ်န့ၣ် အိၣ်ပှၤဖုမၤဆၢပူၤဒီး နဲၣ်ဖိတပၤန့ၣ် ဆ့ၣ်နီၤအါထိၣ်အလီၢ်ဖဲန့ၣ်တၢ်ခိၣ်တၢ်ဃၢၤန့ၣ် ဟီၣ်ခိၣ်လီၤဆၢညၢၣ် တကးဒံးဘၣ်န့ၣ် သ့ၣ်ဘျ့ဝးဘျ့န့ၣ် ပှၤလဲၤသံကွၢ်ဝဲနဲၣ်ဖိန့ၣ် နဲၣ်ဖိတဲအီၤ မ့ၢ်ဘၣ်ဃးလၢ သုဒူသုသဝီန့ၣ် တၢ်အၢတၢ်သီအိၣ်တမံၤ, တၢ်အၢတၢ်သီတမံၤန့ၣ် လီၤကီယဝံယကလၤ လီၤကီယကၠိယကမီၤ, အဃိန့ၣ်ဒုး အဲၣ်ဒိးမၤယၤ, မၤယၤတန့ၢ်ဘၣ်. မ့မ့ၢ်လၢသုဝဲသ့ၣ်န့ၣ် သုတသ့ၣ်ညါဘၣ်ဒီးသုမၤကမၣ်န့ၣ် သုတၢ်ကမၣ်တအိၣ်ဘၣ်. ယကတဲသုတီတီလိၤလိၤ, ယဲဒၣ်န့ၣ် ယဟဲလၢသုဒူသုသဝီန့ၣ် တမ့ၢ်လၢယဟဲအၢဟဲသီဘၣ်, ယဟဲဂ့ၤဟဲဝါလီၤ. အဘျီန့ၣ် ပှၤဒူဖိတဝီဖိကနၣ်ဝဲ နဘၣ်ဒီးနဲၣ်ဖိတပၤဒုးကဟဲဂ့ၤဟဲဝါကဲဃဲၤသၢ, မ့ၢ်တဟဲဂ့ၤဟဲဝါဘၣ်ဒုးဘၣ်ဒီးတၢ်တမၤသးယဲဘၣ်. တဘျီန့ၣ် ပှၤက့ၤကဒီးဝဲနၤ, ပှၤက့ၤလီၤဒုးပှၤဟးဆှၣ်ဒူဆှၣ်တဝီန့ၣ် တၢ်လီၤတိၢ်လီၤဆီဘၣ်ဝဲညီလၢဖံဘီမဲာ်န့ၣ် အတၢ်တဲဝဲတၢ်န့ၣ်ဘၣ်လၢ မုၢ်ဘၣ်လီၤကၢ်န့ၣ်သု, ပှၤလဲၤတုၤလၢဖံဘီမဲာ်ဒၢးန့ၣ် ပှၤကိးဝဲတၢ်ဖံ, ဝဲတၢ်ဖံ, အတၢ်ဘၣ်လၢဖံဘီမဲာ်န့ၣ် သးတပီၢ်ဂ့ၤအါဘၣ်နၤဧၢ, ဘၣ်မနုၤဃိလဲၣ် တၢ်တဲဝဲတၢ်လၢတၢ်ဝံတၢ်နါတၢ်လၢပှၤကညီလၢ အအိၣ်ဒီးယွၤပျဲၢ်န့ၣ် အလီၤကီတၢ်မၤဝဲမ့ၢ်တန့ၢ်ဘၣ်န့ၣ် အသးတဂ့ၤဘၣ်, အံၤန့ၣ်ကၢ်တၢ်မး, ဖံဘီမဲာ်လၢဒၢးဝဲန့ၣ် မတၤတဂၤလဲၣ်, ဟဲကိးလၢဒၢးခီၣ်ထံးန့ၣ် ဘၣ်ဘီသံကိးဝဲ, တဝီသးပှၢ်ဖုးမးဆၢဖုန့ၣ် ဝ့ၢ်ပျုကၢ်လၤ, ဖံဘီမဲာ်ဂၤတဲဒၣ်သီၣ်လီၤပျံၤဒီးလံ, တၢ်တဲအီၤတၢ်ဖံဧၢ, အကဲဝဲနဖိနလံၤတဝီသးပှၢ်လဲၣ်, ဒီးအယဲၢ်တမံၤဂ့ၤတမံၤဂ့ၤ ဒီးနဒၢးခီၣ်ထံးဒီးဒုး ဒီးမနုၤလဲၣ်, သ့ၣ်ဖိဘျ့ဝၣ်ဖိဘ့ၣ်တၢ်န့ၣ် မၤဒ်လီၤနအိၣ်ဆူၣ်အိၣ်ချ့ယၤတၢ်ဖံ, တၢ်ထံၣ်န့ၣ်လဲၤလီၤလၢဒူပူၤတဝီပူၤနီတဘျီလဲၣ်, သုဟံၣ်သုဃီဒီးဝဲယၤ, ကဲလၢသုဟံၣ်သုဃီန့ၣ် ဟဲမၤစိာ်ယၤတဂၤအံၤ, တဝီသးပှၢ်ကနၣ်ဒီးဖံဘီမဲာ်တဂၤ ပှ့ၤပာ်ဟဲထီၣ်ညါမးလၢဒၢးပူၤ ကြီကြီကြီ လၢပာ်ဟဲထီၣ်တုၤန့ၣ် ဖံဘီမဲာ်ပရံဒီးဝဲနံၤဒၣ်ခံန့ၣ် ယီၤညါမး ဘီဘီဘီ ခးပာ်အၢထံန့ၣ်, မ့ၢ်တဝီသးသူတဝီသးပှၢ်သ့ၣ်ညါဘၣ်, လီၤအီၣ်ထီခိၣ်လၢဟီၣ်ခိၣ်လီၤ ဖူဖူဖူ, အိ ဖံဘီမ့ၢ်ဧၢ, ဒီးမ့ၢ်နဖုတံၢ်ခါပုၢ်ဝဲတဘၢဘၢညါ မ့ၢ်နဘၣ်မတၤလီၤ ဟုနသူၣ်နသးန့ၣ်, ဖံဘီမ့ၢ်ကွၢ်လီၤ, ယသးတဂ့ၤအါဘၣ်နီၤ, ကတဲသုလၢက့ၤန့ၣ်က့ၤ ပှၤဒူဖိတဝီဖိကွၢ် ဖံဘီမ့ၢ်နၤခိၣ်ဖုရူနၢ်ဖုရူဝ့ၢ်, တဲတသ့လၢၤဘၣ်. ကွၢ်ဘၣ်ဒီးဖံဘီမ့ၢ်လီၤဂာ်ပှၤကူပှၤကညီတဒိၣ်ဘၣ်နီၤ, တဘျီန့ၣ်ပှၤတၢ်လၢာ်ကၠီနီၤ, ပှၤလဲၤမၤဘူၣ်ဖံဘီမ့ၢ်တဘူၣ်ဒီး, ပှၤလဲၤမၤဘူၣ်ဖံဘီမ့ၢ်တဘူၣ်လီၤန့ၣ်, အတၢ်တဲဝဲပၢ်ဖံဘီမ့ၢ်န့ၣ် သူၣ်ဂဲၤရၤနီၤ, အံၤန့ၣ်ပှၤဒူကၢနီၤ. အဝဲဒူဖိတဝီဖိန့ၣ် ပှၤတဝီသးပှၢ်ဟဲက့ၤတၢ်ကျီဒီးညါနီၤတကျီန့ၣ် ကျိ, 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 ကျိထံၣ်န့ၣ် ပှၤဒံၣ်ဖိဖိလံၤပှၤဟဲဖိလၢာ်န့ၣ်, တဝီသးပှၢ်တဲဒၣ်ဝဲ ပၢ ဖိသ့ၣ်လံၤသ့ၣ်ဧၢ, တၢ်လီၤတိၢ်လီၤဆီကဲထီၣ်သးဒီးဖံဘီမ့ၢ်နၤဧၢ, ခးပာ်အုၣ်ပှၤဝ့ၢ်မၤဒၢၣ်ပှၤဒီးလီၤပျံၤရၣ်တဘျီညါဖံဘီမ့ၢ်န့ၣ် တဲအီၤဝဲဖံဘီမ့ၢ်ဂ့ၤကတၢၢ်လဲၣ်, ဖံဘီမ့ၢ်ဟဲပာ်အၢၣ်ထီၣ်ဒီးဘီနီၤထီတဘိန့ၣ် ကၠူကူကၠူကူ, ဖိသ့ၣ်လံၤသ့ၣ် သုတဲအီၤယဂ့ၤဧါ, ယကဘီသုကိးကိးဂၤဒဲးလီၤ. ဝ့ၢ်ဟဲန့ၣ်ခိၣ်ဖုရူခိၣ်ဖုကး, အိၣ်ပှၤဒူဖိတဝီဖိပှၤတီၢ်ပြါသလၢာ်ကၠီဒီးပှၤပျံၤအီၤနၤဧၢ, မၤထံၣ်ညါဖံဘီမ့ၢ်ဒုး တပျံၤတၢ်လၢၤဘၣ်နီၤ. တၢ်ဝဲဒူကၢနီၤ ဝၢ်လီၤဃီလၢပှၤဒၢးဖးလၢ်န့ၣ်, တီဝံၣ်ဒီးပှၤထိၣ်ဒီဒုဆီဒီဘ့ၣ်လီၤဝဲန့ၣ်, မုၢ်ဆါခီမုၢ်ဟါလီၤလံ မုၢ်ဘၣ်လီၤလံတကံန့ၣ် တီဝံၣ်ထီၣ်ဝဲန့ၣ် ဝ့ၢ်ပှၤထံၣ်ပှဲၤမဲာ်ပှၤမၤတဘူၣ်နီၤ. တဘျီန့ၣ် ပှၤဒူဖိတဝီဖိန့ၣ် တဝီသးပှၢ်န့ၣ် ကိးဖှိၣ်ဒီးသး အိ ရ့ထ့န့ၣ် ပှၤပိာ်ခွါန့ၣ် ဒီးကျိဒီးဝး ဒီးကျိဒီးဝးဝဲလဲၣ် ဒီးချံဒီးပျၢ်ဒီးဃဲၣ်ဒီးဒီန့ၣ် လၢပှၤကလဲၤဘူးဖံဘီမဲာ်န့ၣ် တၢ်တၢ်ဝံမျိုးတၢ်နါမျိုးအိၣ်ဒီးယူၢ်ပျဲၤဒုး နၢ်ဂံၢ်ကဘၣ်ဆူၣ်ဝဲသၢ မ့ၢ်ဒ်သိးလၢပှၤမုၢ်ဆ့ၣ်မုၢ်ဂီၤန့ၣ် ဖံဘီမဲာ်ခးပၢၢ်ဂဲၤပျၢ်တထံၣ်န့ၣ် ဝ့ၢ်ပှၤဖီၣ်န့ၢ်နီတဂၤဘၣ်. တဘျီန့ၣ် ပှၤနၢ်ပှၤဂဲၤပျုၢ်ဂဲၤပျုၢ်ဖဲန့ၣ် အတုၤလၢ မုၢ်ခံန့ၣ် တၢ်အုးတထံၣ်ဃီန့ၣ် အိၣ်ဖံဘီမဲာ်န့ၣ် သူၣ်ဂဲၤလၢပှၤတဝီန့ၣ် အီၣ်ထုးပသံပှၤထိၣ်ပှၤဆီအုးတဲတသ့လၢၤဘၣ်. ပှၤထိၣ်ပှၤဆီန့ၣ် ညီလီၤတူၢ်လၢာ်လီၤဒီး နဘျီန့ၣ်တုၤလၢမုၢ်ဝါဒီး တုၤလၢမုၢ်ဝါလီၤဒီး ပှၤတဝီသးပှၢ်ဒီး ပှၤဒူဖိတဝီဖိ ပှၤလဲၤလၢနဲၣ်ဖိန့ၣ်အိၣ်လံနၤဧၢ, ပှၤလဲၤဃ့ကညးဝဲနဲၣ်ဖိန့ၣ် တၢ်တဲပှၤနဲၣ်ဖိဧၢ, မၤစၢၤပှၤ တထံၣ်ညါန့ၣ်မ့ၢ်နမၤစၢၤအီၤဒုး ဝဲဒုးပဒူပတဝီဒုးပသံလီၤ, ဝံသးစူၤလီၤ. ပဟဲမၤဒၢၣ်ဘၣ်တၢ်လၢညါခါ ပဆိကမိၣ်သးလၢနအိၣ်ဒီးနဝံနအိၣ်ဒီးနနါတၢ်ကးနီတဘျီဝဲလဲၣ် မ့ၢ်လၢဖံဘီမဲာ်ဒီး အတဘျီန့ၣ်နဲၣ်ဖိန့ၣ် အဝဲသံကွၢ်ဝဲဒၣ်ဖံဘီမဲာ်အဂ့ၢ်အကျိၤန့ၣ် နပှၤဒူဖိတဝီဖိတဲတၢ်လၢဖံဘီမဲာ်န့ၣ် မုၢ်ကၢၢ်ခီၣ်ထံးန့ၣ် ကဲဝဲဒၣ်ဂိၤစွဲ, ကဲဝဲဂိၤစွဲသရၣ်ဖးဒိၣ်န့ၣ် တဲဝဲယၤခီယၤခီဒုး နဲၣ်ဖိတပၢ်န့ၣ်အီၣ်ဝဲဘၣ်လီၤ. တၢ်လၢပှၤမၤတၢ်အူတၢ်ပီန့ၣ် တၢ်လၢပှၤမၤတၢ်ကသွံကဖးန့ၣ် မ့ၢ်တွဲဃုာ်ဝဲဒၣ်သူန့ၣ် ထ့သးမ့ၢ်တန့ၢ်ဘၣ်န့ၣ် အါလဲဟးဂီၤကိးဂၤလီၤ. တဘျီန့ၣ် နဲၣ်ဖိတပၢ်န့ၣ် အဝဲလဲၤ ဖးပျဲၢ်လွဲ လွဲလွဲမ့ၢ်တဲလၢဖုၣ်န့ၣ် အဝဲလဲၤတုၤလၢတဝီသးပှၢ် လဲၤထီၣ်အိၣ်ဘှံးအိၣ်သါဝဲလၢ တဝီသးပှၢ်ဒၢးပူၤန့ၣ် တဘျီန့ၣ်တၢ်တဲကဒီးဝဲမ့ၢ်လၢ ဖံဘီမဲာ်န့ၣ် အဝဲသ့ၣ်ညါကဒီးဝဲနၤဧၢ, နဲၣ်ဖိတပၢ်န့ၣ် အတၢ်ဟဲလီၤလၢ တဝီပူၤန့ၣ် ပှၤတဘျီန့ၣ် တၢ်တဲဝဲတၢ်လၢတၢ် ပှၤကညီလၢအိၣ်ဒီးယူၢ်ဒီးပျဲၤလီၤဒုး နတၢ်တမီၢ်မးဘျီဒုး တုၤလၢပှၤသ့ၣ်ညါထံချၢန့ၣ်လီၤဒုး တအါတိအါနၢ်လၢၤဘၣ်နၤ ပှၤဖံပှၤကံန့ၣ် ပှၤကလ့ထီၣ်ဝဲဃဲၤပၢ်ဝါတဘ့ၣ် ပှၤကလ့ဒီးကျ့ ကလ့ဒီးကျ့ ကျ့ တပျ့ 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 ကျ့ဝဲတၢ်န့ၣ် ဒီတီတဟါန့ၣ် ကနၣ်ဝါဟါကလးန့ၣ် ဝံၤန့ၣ် ပှၤ နဝဲအူသူၣ်အူဖးလီၤဝဲဃဲၤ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  ပှၤအူသူၣ်အူဖးလီၤဝဲဝံၤန့ၣ် နပရံဒီးဝဲနံၣ်ဒီးခံဘၣ်ဘၣ်န့ၣ် စံၣ်လီၤထၢၣ်န့ၣ် မ့မ့ၢ်လၢ နဲၣ်ဖိတပၢ်န့ၣ် အဝဲလဲၤထီၣ်ဆ့ၣ်နီၤလၢ တဝီသးပှၢ်ဒၢးပူၤန့ၣ် တဝီသးပှၢ်န့ၣ် တဲပျးလၢဖံဘီမဲာ်အဂ့ၢ်အကျိၤန့ၣ် တၢ်တဲအီၤပၢ်နဲၣ်ဖိဧၢ, နဘၣ်ဃးလၢပအိၣ်ဒူအိၣ်တဝီန့ၣ် အပှၤကညီလၢအိၣ်ဒီးတၢ်အူတၢ်ပီဆူၣ်ကတၢၢ်ဒီး ပတဝီဒီးပပာ်လၢဖံဘီမဲာ်လီၤ. ဒီးဖံဘီမဲာ်န့ၣ် မုၢ်ကၢၢ်ခီၣ်ထံးခါန့ၣ် ပှၤကွၢ်ဒံၣ်ကွၢ်ဖိကွၢ်ဖိကွၢ်လံၤတပှၢ်တၢၢ်နၤဘၣ်န့ၣ် အဲၣ်ဖိအဲၣ်လံၤတပှၢ်တၢၢ် တဘျီညါဒုးပၢ တၢ်မ့ၢ်မၤက့ၤဝဲကလဲၣ် တၢ်ဟူက့ၤလၢဝဲဝံလၢဝဲနါလီၤဒုး ပပျံၤအီၤက့ၤ တၢ်တဲအီၤနဲၣ်ဖိဧၢ, မၤစၢၤပှၤမ့ၢ်သ့ဒီးမၤစၢၤပှၤတထံၣ်မး တဘျီန့ၣ် နဲၣ်ဖိန့ၣ် တၢ်ကနၣ်ဒီးယၤခီယၤခီ ဒီးတၢ်တဲအီၤဒီးဖျဲၣ် တၢ်တဲအီၤ ဒီးမ့ၢ်ဘၣ်ဃးလၢဖံဘီမဲာ်န့ၣ် သုအဲၣ်ဧါ တၢ်တဲဖံဘီမဲာ်ဒုးပအဲၣ်ဒုးအဲၣ် ဘၣ်ဆၣ်နာ်က့ပအဲၣ်လၢညါလီၤ မ့မ့ၢ်လၢအခဲဘျီဒုး ပှၤအဲၣ်မၤပ့ၢ်လၢၤဘၣ်နၤဧၢ, အဝဲဟးအီၣ်တုာ်အီၣ်ကလီၤထုးပသံ ပှၤထိၣ်ဖိဆီဖိမၤယံာ်လၢကအီၣ်တုာ်အီၣ်ကလီၤဒီးပှၤကူပှၤကညီကါ, လၢညါခီၣ်ထံးန့ၣ်မ့ၢ်အဝံအနါပှဲၤနံၣ်ပှဲၤလါ ပတသ့ၣ်ညါဘၣ်. တဘျီန့ၣ် အနဲၣ်ဖိတပၢ်န့ၣ်ကနၣ်ဒီးယၤခီယၤခီ, တၢ်တဲအီၤတဝီသးပှၢ်ဧၢ, ပှၤသးပှၢ်တဲဝဲ တဲအီၤပျုၤဂ့ၢ်န့ၣ် ဟူဘၣ်က့ၤပျုၤကစၢ်လီၤ. အဃိန့ၣ်န့ၣ် ဘၣ်ကိၢ်ဘၣ်ဂီၤတဂ့ၤ, မၤန့ၢ်ယၤထံတၢၢ်တပီၤန့ၣ်ဒံး. အတဝီသးပှၢ်လဲၤဟံးန့ၢ်ဝဲထံတၢၢ်တပီၤန့ၣ်ဝံၤန့ၣ် ပှၤဟဲက့ၤကၠီၣ်န့ၢ်အနဲၣ်ဖိန့ၣ်, အနဲၣ်ဖိတၢ်တမ့ၢ်လၢပှၤမၤသံတၢ်ဖိဝဲ အတဘျီန့ၣ် နဲၣ်ဖိန့ၣ် အဝဲရူးထီၣ်ဝဲတၢ်အူတၢ်ပီထုကဖၣ်သးကမဲာ်တၢ်နံၤနူ, နံၤနူနံၤနူ အူလီၤဖဲန့ၣ်ထံတပီၤန့ၣ်, ဟ့ၣ်လီၤဝဲတဝီသးပှၢ်န့ၣ် ကဲ တၢ်တဲအီၤတဝီသးပှၢ်ဧၢ, အန့ၣ်ခဲမနၤကၢန့ၣ် နမ့ၢ်ထံၣ်လၢအကွဲးလီၤဘၣ်လၢနလဲၤလူဝဲ ဖံဘီမဲာ်န့ၣ်, လူဝဲမ့ၢ်လၢထံတၢၢ်တပီၤ, အၢန့ၣ် တဲဖဲန့ၣ်ဝံၤပာ်ဃာ်ထံတၢၢ်န့ၣ် ဃဲးလၢပာ်ဃာ်ဝဲကတၢၢ်ဒီး အဘၣ်လၢမုၢ်ခံတုၤကန့ၣ်မးနီၤ, လၢဒီးခီၣ်ထံးန့ၣ်တၢ်ကလုၢ်ကိးသီၣ်နၤဧၢ, နဲၣ်ဖိ, နဲၣ်ဖိ, လၢတဝီသးပှၢ်ပှၤဒူဖိတဝီဖိဝ့ၢ်ပှၤခိၣ်ပြံးဝ့ၢ်ပှၤတၢၢ်လၢာ်ကၠီနၤ, တဘျီန့ၣ်အနဲၣ်ဖိန့ၣ်ဟဲကွၢ်လီၤ ထံၣ်လၢဖံဘီမဲာ်တၢ်ကၠီဒီးဃဲးပာ်ဝါတဘ့ၣ် တဘျီန့ၣ်တၢ်တဲအီၤပၢ် ဖဲလဲၣ် နတၢ်တဲ တကးမုၢ်ပှၢ်ဧၢ, တၢ်တဲအီၤဖံဘီမဲာ်ဧၢ, ဘၣ်မနုၤဃိလၢတပၢၤသူၣ်ပၢၤသးတန့ၢ်ဒီးနဝံထီၣ်နါထီၣ်လဲၣ်. နဆူညါန့ၣ် နကဟးအီၣ်ဘၣ်ပှၤကူပှၤကညီ နတၢ်နအီၣ်ဘၣ်ကညီဝံၤဂၤလံအသၢ ကနၣ်လၢအမ့ၢ်န့ၣ်, ယအီၣ်ဘၣ်ကညီဝံၤတဝံၤတဘၣ်ဃးနၤဘၣ်, ဟဲက့ၤလီၤလၢထံ နဲၣ်ဖိက့ၤလီၤနီတဘျီဝဲလဲၣ်. ဖံဘီမဲာ်တဲတဲတဲ ပှ့ၤဒီး ဖံဘီမဲာ်တၢ်တဲဝဲ ယူၤထုးပသံဝဲဒီး ပှၤဟံၣ်ထူၣ်ကါမးဖဲန့ၣ် ခံထူၣ်သၢထူၣ်န့ၣ် ဖံဘီမဲာ်ဂဲၤပျဲထံန့ၣ်, မ့ၢ်နဲၣ်ဖိအမ့ၢ်တဝီသးပှၢ်သ့ၣ်ညါဘၣ်နၤ, လီၤတပှၢ်အိၣ်ထီၣ်လၢဟီၣ်ခိၣ်ခိၣ်န့ၣ် ဝ့ၢ်ဖံဘီမဲာ်ကလီထုးပသံဝဲနဲၣ်ဖိတဂၤန့ၣ် နဖံဘီမဲာ်ကလီဒီးကျီ, ကလီဒီးကျီနၤ အကလီထုးထုးန့ၣ် တၢ်တဲဝဲနဲၣ်ဖိတပၢ်ဒီးပၢ် နကိးအၢအၢက့ၤလီၤနၤ, ကလီဒီးကျီ ကျီဝ့ၢ်ပှၤဒူဖိတဝီဖိန့ၣ် ဝ့ၢ် ဖဲလဲၣ်ဖံသးပှၢ်တဂၤ ဖံဘီမဲာ်, မၤမနုၤမ့ၢ်လဲၣ်. ဖံဘီမဲာ်ကွၢ်ဃီ ဟဲဃီ, ယကကျီဒ်ကဲလၢာ်လီၤ. ပှၤလဲၤမၤဘူးဘူးဘၣ်နၤဧၢ, နၤဂ့ၤပှၤဂ့ၤလဲၤမၤဘူးဘူးဝဲလဲၣ် ပှၤမၤဒီးဃဲးပာ်ဝါဒီး အဝဲကလီထုးပသံဝဲနဲၣ်ဖိတပၢ်န့ၣ်, တၢ်တဲဝဲကအိၣ်ညါမးဒီခီနၣ်ရံၣ်, အကလီဝဲဒီးဖံဘီမဲာ်နၤဝဲအၢ တၢ်လီၤတိၢ်လီၤဆီဘၣ်က့ၤနၤ, ကလီဝဲနဲၣ်ဖိတပၢ်ယၤတၢ်တဘၣ်တၢ်နီတမံၤဘၣ်. တဘျီန့ၣ် အနဲၣ်ဖိတပၢ်န့ၣ်ဒုးကနၣ်ဝဲလိၤညါဘၣ်, ကမ့ၢ်ဒီးကလီလီၤသးယါဒုးပှံၢ်ကွၢ်ကွၢ်နၤ, တဘျီနဲၣ်ဖိန့ၣ် အတၢ်ဂၢၢ်န့ၣ် တၢ်စီၣ်န့ၢ်အီၤလၢတထံၣ် လၢတထံၣ်န့ၣ်, တဘျီဖိဒ်သိးလၢဖံဘီမဲာ်န့ၣ် တၢ်အကွဲးလီၤက့ၤတၢ်န့ၣ်, လၢတထၢၣ်သူၣ်ထၢၣ်သးန့ၣ်, နဝဲတပျံၤညိပှီၤဃီဝဲဒၣ်နဲၣ်ဖိန့ၣ်, နဲၣ်ဖိလီၤဃံၤပရိန့ၣ်, အဝံၤန့ၣ် အတၢ်ယၤဒီးစုလၢကဖးလီၤနဲၣ်ဖိခိၣ်သးဃံန့ၣ် ချၢဃံသီၣ်ဖျါ ဖံဘီမဲာ်ပကိးဖးညါဧၢ, ဝါ, လီၤအီကြၢးလၢချၢဃံဃဲးပာ်ဝဲလီၤတဲာ်ဖဲကဘၣ်ဘၣ်, တဝီသးပှၢ်လိၤလီၤကဒီးတထံၣ်ဖဲန့ၣ်ထံၣ်န့ၣ်, နထံတၢၢ်တပီၤန့ၣ်လၢာ်သီဝါ, နဲၣ်ဖိတပၢ်န့ၣ်ဂၢၢ်ဒီးန့ၣ် တပျုာ်လီၤက့ၤလိၤယီၤဃဲးဃဲးဝံၤန့ၣ် ဝ့ၢ်ပှၤဟဲကွၢ်ဖိဒီဖှဲးန့ၣ်, ဝ့ၢ်ဖံဘီမဲာ်ဂဲၤအပျုၢ်န့ၣ် မ့ၢ်လိၤကိၢ်အူကိၢ်ဖးသ့ၣ်ညါဘၣ် ပှၤတၢ်ကါထံၣ်ဘၣ်နီတဘျီဘၣ်နၤ ထံထံလူပှၤကညီပှၤအၢတမီၢ်မီၢ်န့ၣ် တဝီသးပှၢ်န့ၣ်ကလီၤကမၢကမၣ်က့ၤလီၤ. တဘျီန့ၣ် နဲၣ်ဖိတပၢ်န့ၣ်တၢ်တဲအီၤဖံဘီမဲာ်ဧၢ, အအံၤန့ၣ် ယကမၤစၢၤနၤ, ယဲအံၤတမ့ၢ်ပှၤမၤအၢမၤသီမၤသံမၤလိာ်တၢ်ဘၣ်, ယကမၤစၢၤနၤ, ဘၣ်ဃးတၢ်အူတၢ်ပီတၢ်ကသွံကဖး တၢ်သူအိၣ်လၢနလိၤလၢတရၢန့ၣ်, ယကမၤစၢၤနၤလီၤ. တဘျီန့ၣ် နဲၣ်ဖိတပၢ်န့ၣ်တၢ်တဲအီၤကဲ တဝီသးပှၢ် နလဲၤတဝံၣ်ထီၣ်န့ၢ်အယဲၢ် နထီဒိၣ်နီတဒုလၢယၤ, အပှၤတဲအီၤထီဒိၣ်ဘၣ်လၢထွံၣ်န့ၣ်, လၢထွံၣ်ဂ့ၤ ပှၤလဲၤတဝံၣ်ဒီးထွံၣ်ဖဲန့ၣ်တဒုန့ၣ်, ပှၤလဲၤတဝံၣ်ဒီးထွံၣ်ဖဲန့ၣ်တဒုန့ၣ်, နဲၣ်ဖိတပၢ်န့ၣ် အနၢ်ဝဲထုကဖၣ်သးကမဲာ်တၢ်နံနူ နံနူ နံနူ နံနူတဘျီဖိဒီး, အဒ်သိးလၢတၢ်ကသွံသူသူလၢဖံဘီမဲာ်တဂၤန့ၣ်အလိၤန့ၣ် တၢ်တဲဝဲဒ်ဒီးဒ်ဒီး တဘျီဖိလၢတၢ်ကဝၢ်လီၤဝဲလၢထွံၣ်တဒုန့ၣ်အပူၤန့ၣ်, နဲၣ်ဖိန့ၣ်အဝဲနီၣ်လီၤဘၣ်သးနၤဧၢ, တၢ်လိၤညါဘၣ်နၤဧၢ, မၤတၢ်တကွဲးတလိၤဘၣ်နၤ, တဘျီန့ၣ်တၢ်တဲဝဲနဲၣ်ဖိန့ၣ်, အမၤလၢထံတၢၢ်ပီတပီန့ၣ် မၤလၢထံတၢၢ်ပီတပီန့ၣ်ဝံၤန့ၣ်, တၢ်နဲၣ်ဖိန့ၣ်အပာ်လီၤဝဲတထံၣ်န့ၣ်ဧၢ, တဲတသ့လၢၤဘၣ်ဒီး တၢ်အိၣ်လၢအကဒုလၢအကယီၢ် မၠိလၢအကၠိလၢအကမီၤန့ၣ် မၤဝဲသ့သု, တၢ်ကသွံသူသူဒ်သိးလၢတၢ်ဝံတၢ်နါတၢ်တဂ့ၤတၢ်တဝါန့ၣ် ဝၢ်လီၤဝဲဖဲန့ၣ်ထံတၢၢ်ပီတပီန့ၣ်အပူၤန့ၣ် ဝၢ်လီၤဝဲဖဲန့ၣ်ထံတၢၢ်ပီတပီန့ၣ်အပူၤန့ၣ်, နဲၣ်ဖိတပၢ်န့ၣ် ကးပ့ၢ်ဝဲအခိၣ်ဘံဝဲဒၣ်တၢ်ကံးညာ်ဃဲးဃဲးဝံၤန့ၣ် ပှၤဆးတံၢ်ဝဲအခိၣ်ဃဲးဃဲးဝံၤန့ၣ်, အတဘျီန့ၣ် တၢ်တဲဝဲဖံဘီမ့ၢ်န့ၣ်သးပ့ၤနီၣ်ဘၣ်သးနၤ တဲလၢဖုၣ်န့ၣ် တၢ်အုးလၢမုၢ်ဝါဒီးဖံဘီမ့ၢ်နီၤလီၤဘၣ်သးန့ၣ် ဝ့ၢ်ဃူးသံဃဲသံအိၣ်တ့ၢ်က့ၤအဃံတဒ့လီၤ တဘီၣ်တသိနီတစဲးလၢၤဘၣ် ခိၣ်တီဒံးဖးဘီၣ်ညါ အတဘျီန့ၣ် နဒံၣ်ဖိဖိလံၤဒုး ပှၤပျံၤဒုးပျံၤအီၤက့ၤနၤ ဘၣ်ဆၣ်နာ်က့ ပှၤကွၢ်လၢနဲၣ်ဖိတပၤန့ၣ် တၢ်မၤမညီဒုးဘၣ်ဒီးပှၤဝဲဒုး ပှၤမၤဟးဒီးတၢ်ဝံတၢ်နါလီၤဒီးပှၤညီသ့န့ၣ် ပှၤမၤဟးဂီၤပှၤလၢ အအိၣ်ဒီးအဝံအနါယိာ်အပျဲၢ်န့ၣ် ပှၤမၤဝဲသ့ ပှၤကွၢ်နဲၣ်ဖိတပၤန့ၣ် တဘျီန့ၣ် တၢ်တဲဝဲတၢ်လၢထွံၣ်န့ၣ် အကၠိတုၤလၢခဲအံၤန့ၣ် တၢ်လၢထွံၣ်န့ၣ် တၢ်တဲဝဲမ့ၢ်ထံၣ်တၢ်ဝံတၢ်နါန့ၣ် ကအံၣ်ကိးဒုဒဲးလီၤ. မ်တၢ်အိၣ်ယူၤကိးဒုဒဲးလီၤ တၢ်လၢထွံၣ်န့ၣ် အဃိန့ၣ် တၢ်တဲဝဲလၢပျၢၤလၢကစၢၢ်န့ၣ် နဲၣ်ဖိတပၤန့ၣ် ကပၢလီၤဝဲဒၣ် တၢ်ဝံတၢ်နါတရၢန့ၣ်လၢထွံၣ်အပူၤန့ၣ် အဃိန့ၣ် ဒ်သိးလၢထွံၣ်နာ်က့ပျံၤတၢ်အါနာ်က့ ပှၤဂ့ၤပှၤကပၢလီၤတၢ်တၢ်သီလၢပကိးပူၤဒုးအါအါ နပပျံၤတၢ်ဝဲသ့ အဃိန့ၣ် တၢ်တဲဝဲနဲၣ်ဖိတပၤန့ၣ် ခီဖျိဝဲနီၣ်လီၤဘၣ်သးချုးဒံးအဃိန့ၣ် အသ့ၣ်ညါတၢ်ဒဲးဘး မ့ၢ်မၤဒုးကကဲထီၣ်လၢတၢ်ဒဲးဘးန့ၣ် အဃိန့ၣ် အဝဲပၢလီၤက့ၤလၢဝၣ်ပီၤပူၤ တဘျီန့ၣ် တၢ်တဲဝဲတုၤလၢမုၢ်ဆါတနံၤ နကနၣ်ကွၢ်တၢ်လၢထွံၣ်န့ၣ် မ့ၢ်ထံၣ်တၢ်ဝံတၢ်နါန့ၣ် အိၣ်ယူၤပၢၢ်ကိးဖးတဘျီဃီလီၤ ပျံၤဝဲမး လဲၤအံၤဝဲလဲၤအံၤဝဲတသ့တၢ်တမ့ၢ်လၢအံၤဝဲဘၣ်ဒီး မ့ၢ်တဲလၢထံၣ်ဘီၣ်သိၣ်တၢ်ကဝဲၤဒုး မ့ၢ်အဒုမ့ၢ်အါဒုကအံၤဝဲဒံး အမၤလၢတၢ်ဝံတၢ်ကလၤဒုး အပြံမဲာ်ဒီးဘၣ်တၢၢ်လီၤဝဲန့ၣ် အမၤဝဲတသ့ဘၣ် တုၤလၢမုၢ်အခဲအံၤန့ၣ် အဃိတၢ်တဲတဖျၢၣ်ဒုးလၢပျၢၤလၢညါ ပှၤတဲကၠိတဲဒိက့ၤလီၤမးနီၤ မ့ၢ်ထဲလဲၣ်တမ့ၢ်ထဲလဲၣ်ဘၣ် အဆၣ်သနာ်က့မ့ၢ်လၢဖံဘီမ့ၢ်အဂ့ၢ်အကျိၤဒုး ယနၢ်ဟူဘၣ်က့ၤလၢယဖိသၣ်ခါတကဲးနမှဲန့ၣ် တၢ်မ့ၢ်သးဒီး မ့ၢ်လၢခဲဘျီ နၢ်ဟူဘၣ်က့ၤလၢပှၤဆှၢန့ၢ်ယၤလီၤဒုး ပှၤကတဲန့ၣ်မၤသးအမုာ်ထီၣ်တဘိက့ၤ လီၤဂာ်လၢမၤလိဘၣ်က့ၤတၢ်လၢညါခီ တဘျီန့ၣ်တၢ်တဲဝဲပၢ် ပှၤဒူဖိတဝီဖိတဒၢန့ၣ် နကနၣ်န့ၣ်တဲတသ့လၢၤဘၣ် တၢ် အတုၤလၢဖံဘီမ့ၢ်နီၣ်ထီၣ်ဘၣ်လီၤက့ၤသးန့ၣ် တၢ်မၤန့ၢ်က့ၤဝဲအမ့ၤမၤန့ၢ်က့ၤဝဲအထံ အမၤဒုးအီၣ်ဒုးအီက့ၤဝဲတၢ်န့ၣ် မ့မ့ၢ်လၢနဲၣ်ဖိတပၤန့ၣ် နတၢ်မုၢ်ဝါထီၣ်တဘျီန့ၣ် အဝဲထွဲဝဲလၢယံၤန့ၣ် ကၠီၣ်ဒီးဝဲဒီးဝၣ်ပီၤတပီၤန့ၣ် ကၠီၣ်ဒီးဝဲဒီးဝၣ်ပီၤတပီၤန့ၣ် တၢ်တဲဝဲအဝဲက့ၤခူၣ်လီၤက့ၤဝဲလၢယံၤန့ၣ် က့ၤခူၣ်လီၤဘၣ်ဘၢက့ၤ မၤဟးဂီၤက့ၤဝဲန့ၣ် က့ၤခူၣ်လီၤဘၣ်ဘၢက့ၤန့ၣ် အတၢ်မုၢ်တနံၤဃီလၢနဲၣ်ဖိတပၤန့ၣ်ထွဲဒီးန့ၣ် ပှၤထံၣ်ထွဲအခံနီတဂၤလၢၤဘၣ်. ပှၤဒူဖိတဝီဖိတဲစိၤက့ၤဝဲန့ၣ်ဒီးဖံဘီမဲာ်န့ၣ် ပှၤတဲစိၤဝဲန့ၣ် နဲၣ်ဖိတပၤန့ၣ်ဒုးအိၣ်ဒီးတၢ်ပံတၢ်ကျၢၤ, နဲၣ်ဖိတပၤန့ၣ်အိၣ်ဒီးတၢ်ပံတၢ်ကျၢၤ, မ့ၢ်တအိၣ်ဒီးတၢ်ပံတၢ်ကျၢၤဃဲၤဘၣ်ဝဲထံၣ်ပှဲၤန့ၣ်ဒုး နကဘၣ်ကဲထီၣ်ဝဲညၣ်အုၣ်ယဲၢ်ဒီး အတၢ်အိၣ်ဒီးတၢ်ပံတၢ်ကျၢၤအဃိဒုး ပှၤလီၤယူးယီၣ်ပာ်ကဲတပှၢ်တၢၢ်လီၤ. ပှၤဆၢမုၢ်လၢ်ထံၣ်နီၤ ပှၤထံၣ်အီၤနီတဘျီလၢၤဘၣ်. တဘျီန့ၣ် မ့မ့ၢ်လၢဖံဘီမဲာ်န့ၣ် တၢ်တဲဝဲတုၤလၢအဝဲသ့ၣ်ညါလီၤက့ၤသးလၢအတၢ်ကမၣ်န့ၣ် ဃ့ကွံကညးက့ၤဒံၣ်ဖိဖိလံၤန့ၣ် တၢ်လၢညါခီဒုးပှၤအီၣ်ဘၣ်ဘျုးဖှိၣ်ဒီး ပမၤတဘၣ်က့ၤဘၣ်. တဘျီတၢ်တဲဝဲဖံဘီမဲာ်န့ၣ် အဝဲအိၣ်မူက့ၤလၢအဖိကျါလံၤကျါန့ၣ် မၤက့ၤယိာ်ဖိလီၤ. အဖိဝဲလံၤန့ၣ် တၢ်တဲဝဲမ့ၢ်မၤလိတၢ်အူတၢ်ပီန့ၣ် တအဲၣ်ဘၣ်နၤဧၢ ဖံဘီမဲာ်န့ၣ် သိၣ်ဝဲအဖိဝဲလံၤလၢ တၢ်အူတၢ်ပီတၢ်ကသွံကဖးတၢ်ကဒုကယီၤန့ၣ် နာ်လီၤသးမ့ၢ်တဘူၣ်ဘၣ်န့ၣ် လ့ၤတက့ၤမၤတဂ့ၤ. ခဲကီးအံၤသုသးကဒ့ဒီ ဖံဘီမဲာ်န့ၣ် သိၣ်လီၤဝဲအဖိအလံၤတုၤလၢမုၢ်မဆါတနံၤ အဃိန့ၣ် ဖိသ့ၣ်လံၤသ့ၣ်ဧၢ, တၢ်တရၢန့ၣ်မ့ၢ်တၢ်နီၢ်ကီၢ်လီၤ. ပှၤသူၣ်က့သးပှၢ်သိၣ်လီၤသီလီၤတဲလီၤဝဲတၢ်လၢတၢ်ကသွံကဖးန့ၣ် တၢ်ကဒုအကယီၢ်အမျိုးန့ၣ် နာ်လီၤသးမ့ၢ်တဘူၣ်န့ၣ် မၤအီၤတဂ့ၤ. အဃိန့ၣ်ဒီး တၢ်လၢမ့ၢ်နအီၣ်အမီၢ် 30 န့ၣ် နအံၣ်လီၤဘၣ်နပျ့ၤလီၤ. တၢ်ကသွံ 30 အခိၣ်န့ၣ်တၢ်သံလီၤ. ဖံဘီမဲာ်သိၣ်လီၤသီလီၤက့ၤအဖိအလံၤလၢမၤတဂ့ၤန့ၣ် အဃိတၢ်တဲဝဲဒၣ်ဖံဘီမဲာ်န့ၣ် ပာ်တၢ်တဲစိၤစၢၤက့ၤဝဲအဂ့ၢ်အကျိၤအဖိအလံၤဒီး တုၤညီလၢကစၢ်သးပှၢ်သံဒီး မဲာ်ဘံၣ်ခီၣ်ညိၣ်ဟါမၢ်က့ၤတစုန့ၣ် မ့မ့ၢ်လၢနဲၣ်ဖိတပၤန့ၣ် ပှၤထံၣ်ဆွဲခံလၢၤဘၣ်. မ့ၢ်လဲၤက့ၤဖျဲၣ်လဲၤက့ၤဖျီၣ် လဲၤက့ၤလၢတဝီလၢအဂၤ ဟးက့ၤဖျီၣ်ပှၤထံၣ်အီၤဘၣ်ဒီး အဝဲခူၣ်လီၤဘၣ်ဘၢတၢ်လီၢ်တတီၤန့ၣ် ပှၤထံၣ်ဝဲနီတဂၤက့ၤဘၣ်. အဃိဒီးနဲၣ်ဖိတပၤန့ၣ် အဂ့ၢ်အကျိၤဒီးကတၢၢ်ညီဝဲဖဲန့ၣ် ဒီးဖံဘီမဲာ်အဂ့ၢ်အကျိၤနာ်က့န့ၣ် တၢ်လၢအဂုၤအဂၤဒုးအိၣ်မးနီၤ. နဒ်သိးလၢ ယပုၢ်တဂၤဆှၢန့ၢ်အတၢ်ကလုၢ်တဲယၤဒုး မ့ၢ်ဘၣ်ဃးလၢဖံဘီမဲာ်, ဖံဘီမဲာ်န့ၣ် ပှၤမ့ၢ်ဘၣ်သးကနၣ်ဝဲအဂ့ၢ်အကျိၤန့ၣ် အအိၣ်တဲဝဲဒၣ်. တၢ်မ့ၢ်သးမ့မ့ၢ်လၢနဲၣ်ဖိတပၤန့ၣ်ဒုး အကဲက့ၤဝဲနဲၣ်ဖိတပၤလၢခံကတၢၢ်လၢတၢ်မၤဝံၤလၢအဝဲ ဟဲမၤစၢၤက့ၤဝဲဖံဘီမဲာ်န့ၣ် ဟဲမၤစၢၤက့ၤဖံဘီမဲာ်န့ၣ် န့ၢ်တၢ်ဘူၣ်ဖဲန့ၣ်ဖးဒိၣ်န့ၣ် အဃိန့ၣ်ဒီး နဒ်သိးလၢဖံဘီမဲာ်အဂ့ၢ်အကျိၤန့ၣ် တၢ်တခွဲးလၢဘၣ်ဆၢဃာ်လိာ်သးနဲၣ်ဖိလၢအိၣ်ဒီးတၢ်ပံတၢ်ကျၢၤန့ၣ် ကတၢၢ်ဝဲဒၣ်ဖဲလီၤ. ဒီးပှၤလၢမ့ၢ်ဘၣ်သးကနၣ်ဖံဘီမဲာ်အဂ့ၢ်အကျိၤလၢ အဂုၤအဂၤန့ၣ် မ့ၢ်အိၣ်တဲဖိသ့ၣ်လံၤသ့ၣ် အဝဲတလိၣ်မဲာ်ဆှးဘၣ် comment လီၤဖဲတၢ်ဖးလၢ် ကစၢ်လၢကစၢ် ကစၢ်ခီဒုး အမၤခးဝဲလၢပြးလီၤ မ့ၢ်ဘၣ်ဃးလၢဖံဘီမဲာ်အဂ့ၢ်အကျိၤန့ၣ် အဖံဘီမဲာ်န့ၣ် ကဲဝဲတၢ်အူတၢ်ပီသရၣ်ဖးဒိၣ်တဂၤ, မၤတၢ်ဂ့ၤတၢ်ဝါ, အဃိန့ၣ်ဒီး အခိၣ်သနၢ်လီၤဝဲတစဲးတမှဲၤလီၤမး, တဲပှၤလၢမ့ၢ်ဘၣ်သးကနၣ်မး ဘၣ်ဃး တၢ်လၢဖံဘီမဲာ်အဂ့ၢ်အကျိၤန့ၣ် ဘၣ်ဃးဝဲလၢတၢ်အူတၢ်ပီလၢတၢ်ကသွံကဖးတကပၤ, အဃိန့ၣ် ဖိသ့ၣ်လံၤသ့ၣ်, သုမ့ၢ်ဘၣ်သးကနၣ်ဖံဘီမဲာ်အဂ့ၢ်အကျိၤဒီး သု comment ဖဲတၢ်ဖးလၢ်နီၤ, မ့မ့ၢ်လၢယဲဒ်ဖံဘီမဲာ်အဂ့ၢ်အကျိၤဒီး ယဘၣ်သးကနၣ် ဘၣ်မနုၤအဃိလဲၣ် ယသ့ၣ်ညါတစဲးတမှဲၤက့ၤမးနီၤ, အဃိန့ၣ်ဒီးတၢ်မ့ၢ်သးဒ် မ့မ့ၢ်လၢယၤတဂၤဒ်တဲတသ့ဘၣ်, ကဘၣ်မ့ၢ်လၢဒံၣ်ဖိဖိလံၤ သုမ့ၢ်ဘၣ်သူၣ်ဘၣ်သးဒီး comment ဖဲတၢ်ဖးလၢ်, အဃိနီၤတၢ်ဖိသ့ၣ်လံၤသ့ၣ်ဧၢ, ပၢ်နဲၣ်ဖိတပၢ်လၢအိၣ်ဒီးတၢ်ပံတၢ်ကျၢၤ, နဲၣ်ဖိတဂၤလၢအိၣ်ဒီးတၢ်ပံတၢ်ကျၢၤန့ၣ် အဂ့ၢ်အကျိၤန့ၣ်ကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီးအဝဲယဘၣ်သးတဲတၢ်အိၣ်တစဲးဖိတမှဲးဖိဒံးမၤသးတၢ်တဖျၢၣ်ဒုး နဝဲဖုၣ်ဒုး ဖုၣ်တစဲးဖိမးနီၤ, အဘၣ်မနုၤအဃိလၢယအဲၣ်ဒိးတဲတၢ်အိၣ်တစဲးဖိလဲၣ်, ကဲဝဲဒၣ်တၢ်ဂ့ၢ်တၢ်ကျိၤတမံၤက့ၤ, ယဒ်ယဖိယဖိယလံၤ နမၤသးဖဲယတဲကီၢ်သးဝးမၤဟါတဖျၢၣ်န့ၣ်, အဝဲမၤသးဟဲစံးဘျုးစံးဖှိၣ်က့ၤယၤလၢတၢ်ကလုၢ်ဟဲကိးယၤအိၣ်တဂၤခံဂၤက့ၤ, အဃိန့ၣ်ဖိသ့ၣ်လံၤသ့ၣ်ဧၢ, တၢ်လၢယမၤအံၤန့ၣ် ဒ်သိးပှၤမံၤပှၤပှၢ်ဒိဝဲလၢထါပူၤန့ၣ် တဲဒၣ်တဲဖီတကးထူလၢၢ်မ့ၢ်ဒၢ, ဖီတကးစ့လၢၢ်မ့ၢ်ဒၢ, ဖးလၢကျဲဆၢခိၣ်တဃၢ, ဖးလၢကျဲဆၢလၢ်တဃၢ, ကလံၤအူထီၣ်နၢမူဘှၢ, ကလံၤအူလီၤနၢမူဘှၢ, နၢမူလၢဖီဂံၢ်သူၣ်ဒၢ, ပှၤမံၤသ့ၣ်ပှၤပှၢ်သ့ၣ်ဧၢ, မၤန့ၢ်အချံသူၣ်လီၤစၢၤ အဃိန့ၣ်ဖိသ့ၣ်လံၤသ့ၣ်, ယဲအံၤန့ၣ် ယသူၣ်လီၤစၢၤန့ၢ်သု, လိၣ်က့ၤလၢသုလီၤ, မ့ၢ်သုဟံးန့ၢ်ဧါ သုတဟံးန့ၢ်ဧါဒ်ယတဲတဘၣ်ဘၣ်. အဃိန့ၣ်ဒီး အကီၢ်သးဝးန့ၣ် ယတဲအီၤန့ၣ်န့ၣ် ကဲဝဲဒၣ်တၢ်လၢညါခီ, မ့ၢ်တဲလၢထံၣ်လၢမဲာ်သၣ်ချံဒ်တထံၣ်ဘၣ်ဘၣ်, အိၣ်က့ၤဒၣ်လၢနၢ်ဟူဘၣ်လီၤ. အဃိဒီးဒ်သိးယတဲန့ၢ်သုလၢထါအသိးလီၤ, ပဖိပလံၤတၢ်ပကဒိၣ်ထီၣ်ထီထီၣ်ဘၣ်လၢမုၢ်အခဲအံၤန့ၣ် ဖိသ့ၣ်လံၤသ့ၣ် ပမ့ၢ်ကွၢ်ထံထံန့ၣ် ဘၣ်စံးဘျုးက့ၤလၢပမိၢ်ပၢ်, ဘၣ်ဟဲခီဂာ်ကစၢၢ်ကလိတၢ်လူၢ်တၢ်တြီပီၣ်လဲၣ်ပီၣ်တြီန့ၣ်, ဟဲတၢ်မၤဝဲန့ၣ်လၢပဂီၢ်လဲၣ်လဲၣ်လီၤ. တၢ်လၢဟ့ၣ်အဲၣ်ဒိးဟ့ၣ်အိၣ်ပှၤလၢအမုာ်လၢအခုၣ်, ဒီးပတဘၣ်ဖဲအီၤခုးဖဲအီၤသံလၢၤဘၣ်, ပတဘၣ်တိမုၢ်တိလါတိတၢ်ကိၢ်တၢ်ဂီၤလၢၤဘၣ်. ဒ်သိးလၢဖိသၣ်လၢညါခါဘၣ်ဖဲအီၤခုးဖဲအီၤသံ, ဘၣ်ကျီနီၣ်ဖျါမံၤန့ၣ်နးမးဒၣ်, ဒ်သိးလၢဖိမုၣ်ဖိခွါလၢဒိၣ်ထီၣ်ခဲအံၤတကလုာ်န့ၣ် တသ့ၣ်ညါသ့ၣ်ခီမၤဝဲတသ့လၢၤဘၣ်. သူဆှီၣ်တသ့လၢၤ ဘျးဆှးတသ့လၢၤ, ထ့တၢ်တသ့လၢၤ ကါတၢ်တသ့လၢၤ ဘုၣ်ထိၣ်တသ့လၢၤ ဖီဆီတသ့လၢၤ ကွၢ်ကျီၢ်တသ့လၢၤ ကွၢ်ပနၢ်တသ့လၢၤ, ဖီအီၣ်မ့ၤတသ့လၢၤ သ့ထဲန့ၣ်အီၣ်မ့ၤကဒါနိၣ်လီၤဝဲန့ၣ်. အဃိန့ၣ်ဖိသ့ၣ်လံၤသ့ၣ်ဧၢ, ပှၤသးပှၢ်တဲဒၣ်ဒုးလီၤကဟံးကဟံးခဲ, ဒုးလီၤကဟီကဟီခဲ, ဂ့ၤကဟံးကတီၤတကဲး, ဂ့ၤကဟီကတီၤတကဲး, ကတီၤကတီၤမ့ၢ်သ့ဖဲ, ဖဲလၢဖိလံၤဂီၢ်လဲၣ်လဲၣ်လီၤ ဖိသ့ၣ်လံၤသ့ၣ်ဧၢ. တၢ်လၢယဖဲခဲအံၤန့ၣ်, ယဖဲန့ၣ်တၢ်လၢသုဂီၢ်လဲၣ်လဲၣ်လီၤ. ဒ်သိးလၢတၢ်စၢၤသုတလီၤတူာ်, ဘၣ်မနုၤအဃိလဲၣ် တၢ်လၢပထံပကီၢ်လၢညါ တၢ်လၢကီၢ်လါန့ၣ် အဂ့ၢ်အကျိၤ ဖိသ့ၣ်လံၤသ့ၣ်, အဃိန့ၣ် ဒ်သိးလၢအဂ့ၢ်အကျိၤအစၢၤသုတလီၤတူာ်န့ၣ် နမိၢ်ပၢ်မၢလီၤထွဲက့ၤပှၤလၢတၢ်ကတိၤ, အဃိန့ၣ် ဘၣ်အိၣ်ပလီၢ်ပဒီလီၤပသး ဖိသ့ၣ်လံၤသ့ၣ်ဧၢ, မုၢ်အခဲအံၤန့ၣ် တၢ်လံၣ်တၢ်လီတၢ်လီတၢ်ဝ့ၤအါဝဲဒိၣ်မး, တၢ်ပာ်ဖိသၣ်ခဲတဒ်သိးပာ်ဖိသၣ်လၢပျၢၤလၢညါဘၣ်, တၢ်ကၠိခဲခီန့ၣ် မၤသးလီၤဆီတစဲးဖိ ပှၤသးပှၢ်တဲခူၣ်သ့ၣ်စဲးလီၤတခွဲဘိ, လူၤအီၤတဂ့ၤဖိသၣ်ဖိ, ခူၣ်သ့ၣ်ပှၤဒၢလၢလၢၢ်ချၢ, ပီၢ်လီၤန့ၣ်ပိာ်မုၣ်ပိာ်မၢၤတဲဝဲဒၣ်, ဘၣ်လူၤအီၤဃိအီၤတဂ့ၤ မိၢ်ပၢ်ဟဲအိၣ်စၢၤပှၤလၢတၢ်လီၢ်လၢအလဲၤထီၣ်လဲၤထီ, ထံကီၢ်လၢအလဲၤထီၣ်လဲၤထီ အဲၣ်ဒိးဒုးအိၣ်ပှၤလၢတၢ်ကဒုအလီၢ်န့ၣ်, ပှၤမံၤပှၢ်ပှၢ်မၤလၢထးပူၤတဲဒၣ် ကီၢ်က့ရ့ယူၤကပၤကိး လီၤတဲာ်လၢထံကက့ၤအိၣ်, ကက့ၤအိၣ်ပှ့ၤအိၣ်လၢထံ, တၢ်နွံလူၤဖးတၢ်နွံမံၤ, တၢ်နွံလူၤထီဘျးအသး, တကဲးတကဲးဆီဖါဝါ, ဆီဖါဝါသံဘျးကၠီလဲၣ်, တဒၣ်အိၣ်ပှ့ၤဒၣ်ဝဲ, တဒၣ်အိၣ်ပှ့ၤကပုာ်လုာ်, တၢ်ဟိဒူၣ်ထုလၢအစု, တၢ်ဟိဒူၣ်ထုခၢၣ်ခိၣ်ဒၢ, ပှ့ၤလၢဖိၣ်ဃဲအီၣ်မၤဘၢ, ဖိၣ်ဃဲမၤဘၢမၤတုၤဟး, ပှ့ၤလၢနီၢ်ဆီဒံၣ်တဂၤ, ဆီဒံၣ်ကွၢ်ကဲနီၢ်ဖိၣ်ဃဲ, ပှ့ၤလၢမုၢ်ဃါအီၣ်ကွၢ်ဆွဲ, မုၢ်ဃါကွၢ်ဆွဲတပှိၤဒံး, ပှ့ၤလၢတၢ်တီအခီၣ်ထံး, ဖိသ့ၣ်လံၤသ့ၣ် ဟဲအိၣ်တၢ်ဝဲန့ၣ် နသုကထံၣ်ဘၣ်တၢ်အမျိုးလီၤ. တဲလၢတုၤလၢတၢ်တီအခီၣ်ထံးတၢ်လိၤအခီၣ်ထံးဒီးသ့က့, တဲလၢတုၤလၢတၢ်အၢအခီၣ်ထံးတၢ်သီအခီၣ်ထံးဒီးသ့က့, တၢ်လၢတၢ်အၢဒီးတၢ်ဂ့ၤန့ၣ် လဲၤသဃဲၤလိာ်သးယၢ်ခီယၢ်ခီလီၤ. ဖိသ့ၣ်လံၤသ့ၣ်, ပှၤသးပှၢ်တဲတၢ်ကၤဘၣ်သုတလဲၤလူၤသံလၢတၢ်ကၤဘၣ်အပူၤအီၤ, တၢ်တဘၣ် တၢ်တမ့ၢ်သုတအီၣ်ဒိ, တၢ်တဘၣ်သုတကွၢ်လိ. အဃိန့ၣ် တၢ်လၢယတဲလီၤသုခဲအံၤန့ၣ် မ့ၢ်ဒၣ်တၢ်သိၣ်တၢ်သီလၢပှၤမံၤပှၤပှၢ်လၢပျၢၤလၢညါသိၣ်လီၤသီလၢအဖိအလံၤလီၤ. သးပ့ၤနီၣ်က့ၤသုလုၢ်သုလၢ်တဂ့ၤ. မိၢ်ဖိပၢ်ဖိအဲၣ်လီၤကွံလီၤသုသး, တၢ်လၢသုမ့ၢ်လီၤကီလၢသုအိၣ်မုာ်ဆိးပၢၤန့ၣ် ဖိသ့ၣ်လံၤသ့ၣ် ကဲထီၣ်ပှၤဟီၣ်ခိၣ်ဖိန့ၣ် တၢ်တလၢတပှဲၤနီတဂၤဘၣ်န့ၣ် တၢ်လၢအပူၤကွံာ်န့ၣ် ယၢၤထီၣ်လၢၤတဂ့ၤ, တဲလၢၤတဂ့ၤ, တၢ်လၢဃဲးန့ၣ်အကနၣ်လူၤန့ၣ် ပှၤဘၣ်ကျ့အံးက့ၤဝဲလီၤ ဖိသ့ၣ်လံၤသ့ၣ်ဧၢ. အဃိန့ၣ်န့ၣ် သုမ့ၢ်မၤက့ၤလၢတၢ်မုာ်အခုၣ်တၢ်ထီအထီန့ၣ် တုၤလၢသုဖိကၠိလံၤကၠိလိၤကၠိလၤကၠိတၢ်ဆူမဲာ်ညါတကၠိန့ၣ် သုကဘၣ်တၢ်မုာ်, မ့မ့ၢ်မးလၢသုမ့ၢ်မၤတဂၤတမံၤတဂၤတပူၤဒီး နတၢ်ယၢၤအိၣ်စၢၤသုတသ့လၢၤက့ၤဘၣ်, ဖိသ့ၣ်လံၤသ့ၣ်. အဃိန့ၣ်မုၢ်တၢ်ကတီၢ်အံၤန့ၣ် ယတၢ်ပီးတၢ်တဲဒ်မ့ၢ်ဒၣ်တၢ်ပှဲၤလီၤ. ယဖိယလံၤလၢ ကွၢ်ယၤဆါမဲာ်သံဒီးအိၣ်တနီၤ, လၢအအဲၣ်ဘၣ်ယၤဒီးအိၣ်တနီၤ, အဃိန့ၣ်ဒီး မ့မ့ၢ်လၢအကွၢ်ဆါမဲာ်သံယၤကျါဒီး ယဘၣ်စံးဘျုးစံးဖှိၣ်အဒိၣ်ကတၢၢ်က့ၤလီၤ. ဘၣ်မနုၤဃိလဲၣ် တၢ်လၢကဲထီၣ်ပှၤကညီန့ၣ် ပှၤအဲၣ်ပှၤဒီးပှၤတအဲၣ်ပှၤဘၣ်န့ၣ် ဒ်သိးသိးလီၤ တၢ်လၢဃဲးန့ၣ် အအိၣ်ဒီးအကနူၤဒီးအကနၣ်လီၤ. မ့ၢ်အိၣ်မးလၢအကနူၤခံပၤဒီးနကျီတၢ်တနုာ်ဘၣ်. မ့ၢ်အိၣ်လၢအကနၣ်ခံပၤဒီးနကျီန့ၣ် ဘၣ်ကူလီၤနကစၢ်သ့ တဲဝဲဒၣ်. အဃိန့ၣ်ဒီး တကတီၢ်အံၤန့ၣ် ယတၢ်ပီးတၢ်တဲမ့ၢ်ဒၣ်ပှဲၤအံၤလီၤ. ဖိသ့ၣ်လံၤသ့ၣ် မ်သုကမၤန့ၢ်အီၤကဲပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ဘၣ်မုာ်သးဖှံ, မၤဒိၣ်အီၣ်ဒိၣ် မၤထီအီၣ်ထီ မၤထီအီၣ်ဘၣ် မၤလၢဂီၤလၢဂီၤ မၤလၢဟါအီၣ်လၢဟါ, မၤကစုအီၣ်ကစု မၤကလံၤအီၣ်ကပၤ မၤစုဒုးအီၣ်ကိာ်ပူၤ သ့ၣ်ခိၣ်မုၣ်ဃါ သုတကျဲၤဒီးနါမုၢ်နါထံ သုတမၤဘူၣ်ထီၣ်ကီၢ်သီၣ် သုတကၠီၣ်ရီဘီၣ်သိၣ်ကီး သုတကွၢ်မဲာ်, တၢ်ဃံတၢ်လၤန့ၣ် သုဝဲသ့ၣ်န့ၣ် ကွၢ်သုဝဲဒၣ်တဘျီလီၤ. တၢ်ကဟုကယာ်လီၤက့ၤလၢသုသး, အဲၣ်လီၤက့ၤသုသး, ထၢလီၤဂီၢ်လီၤက့ၤသုသး, ကွၢ်က့ၤသုဟံၣ် ကွၢ်က့ၤသုဃီ ကတီၤက့ၤသုဘုဖှိၣ် ကတီၤက့ၤသုတၢ်ဖီ, တၢ်ဆူၣ်က့ၤသုခုၣ် ဆူၣ်က့ၤသုလီၢ် ဖဲးအီၣ်က့ၤသုခုၣ် ဖဲးအီၣ်က့ၤသုသံ, ကွၢ်က့ၤသုပနၢ်တၢ်တီ မၤလိက့ၤတၢ်ဟူးတ့ၢ်ဘျးဆှါ, တၢ်မၤက့ၤလၢထီၣ် မၤက့ၤလၢထီၣ် တၢ်သုကန့ၢ်ဘၣ်တၢ် သုကန့ၢ်ဘၣ်တၢ်တီ သုကန့ၢ်ဘၣ်တၢ်ဘူၣ် သုကန့ၢ်ဘၣ်တၢ်ညီ, တကထီၣ်က့ၤဝဲလၢသုကၠိတုၤလၢကတၢၢ်လီၤက့ၤလၢသုဖိကၠိလံၤကၠိန့ၣ်, တမ့ၢ်ယတၢ်ဆၢဂ့ၤဘၣ်သုလၢမုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.